လၢဂ့ၤ ဟါလၢဂ့ၤ နံၤလၢဂ့ၤ ကိးဒံနီၢ်ဂၤဒဲးနီၤ, ဘၣ်ဃးမုၢ်ဆါတနံၤညါဒုး ပထံၣ်တိၢ်နီၣ်သးဒီးဖုခုၣ်ယုၢ်ဒီးလံနီၤ. တၢ်တနံၤညါဒုး ဖုခုၣ်ယုၢ်ကတဲပၠးအံၤဒီးသုတၢ်လၢပျၢၤလၢမုာ်မုာ်တဖျၢၣ်နီၤ, ဘၣ်ဃးလၢကစီၤပၤအဂ့ၢ်အကျိၤနီၤ. တၢ်တဖျၢၣ်ဒုး ဘၣ်ဃးလၢကစီၤပၤတဂၤဒုး ယကိးန့ၢ်ဝဲဒၣ်မံၤလၢ ကစီၤပၤလၢအအဲၣ်ဖိအဲၣ်လံၤနီၤ, ကစီၤပၤအဲၣ်ဖိအဲၣ်လံၤန့ၣ် ကလဲၤသးဝဲအဂ့ၢ်အကျိၤဒ်လဲၣ်နီၤ, အိၣ်ခိးကနၣ်ပၠးနီၤ. ကစီၤပၤအဲၣ်ဖိအဲၣ်လံၤန့ၣ် တဲဝဲဒၣ်အဖိခွါအိၣ်ဝဲဒၣ်တဂၤနီၤ. အဖိခွါတဂၤန့ၣ် ကိးဝဲဒၣ်လၢ ထံခုၣ်နီၤ, ကိးဝဲဒၣ်မံၤလၢဖါထံခုၣ်, ဖါထံခုၣ်နီၤ. တၢ်လၢစီၤပၤဖိခွါန့ၣ် ကိးဝဲဒၣ်မံၤလၢဖါထံခုၣ်နီၤ. သနာ်က့ စီၤပၤဒီးအဖိခွါဖါထံခုၣ်န့ၣ် ပတမၤယံာ်မၤနီၢ်လိာ်သးဘၣ် ပကလဲၤဆိဝဲဒၣ်တၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ် စီၤပၤအိၣ်ဝဲဒၣ်တဂၤနီၤ. စီၤပၤတဂၤန့ၣ် ဘၣ်ဃးဒီးလၢ အိၣ်ခူအိၣ်ဝ့ၢ်န့ၣ် တဲဝဲဒၣ် အနံၣ်နံၣ်ကၠီၤလါလါကၠီၤန့ၣ် အဖိန့ၣ်အိၣ်တဂၤ ဝဲဒၣ်ကိးဝဲဒၣ်ဖါထံခုၣ်န့ၣ်လီၤနီၤ. တဲဝဲဒၣ်ဘၣ်ဃးလၢစီၤပၤဖိခွါဖါထံခုၣ်န့ၣ်နီၤ လၢအနီၢ်ဆံးဆံးလီၤနီၤ. ဘၣ်ဃးလၢမၤလိဝဲဒၣ်တၢ်ဆဲးတၢ်ခးန့ၣ် လၢချံၣ်လၢပျၢ်နီၤ, ဘၣ်ဃးလၢချံၣ်လၢပျၢ်လၢဃဲလၢဒီနီၤ. ပှၤဘၣ်ဃးလၢစီၤပၤဖိခွါဖါထံခုၣ်န့ၣ် တဲဝဲဒၣ် ဟးမၤလိသးဝဲဒၣ်န့ၣ် တမ့ၢ်လၢဟးမၤလိသးလၢ ပှၤသဝီလၢဃၣ်ဃၢၤလၢတရူးလၢသရၣ်လၢ ဝံလၢမီၣ်လၢဘၣ်နီၤ, မၤလိသးဖဲ အကစၢ်ကိးတဲာ် လၢအကစၢ်တၢ်ဃုထၢလီၤနီၤ, လၢအကစၢ်တၢ်ဘၣ်သးလီၤ. ပှၤဝဲမၤလိသးန့ၣ် တုၤမ့ၢ်လၢ တုၤထီၣ်လၢအဖိသၣ်ခွါတုၤလၢ 17 နံၣ် 18 နံၣ်လံ တဲဝဲဒၣ်. တုၤလၢ 17 နံၣ် 18 နံၣ်လီၤဒီး အပၢ်တဲအီၤ တမ့ၢ်ဘၣ် ဖိခွါဧၢ, နမၤလိနသးအံၤဖဲ ခူခိၣ်ပှ့ၤပူၤလီၤ, နတဟးမၤလိသးလၢတၢ်ချၢဘၣ် ပၢ်တဲ. မ့မ့ၢ်စ့ၢ်ကီးလၢ ပှၤမ့ၢ်ဟဲဒုးနၤ ပှၤမ့ၢ်ဟဲယၤနၤဒုးမး နကသ့ၣ်ညါတၢ်ဒုးဂ့ၢ်တၢ်ယၤဂ့ၢ်တၢ် ဂ့ၢ်တၢ်ကျိၤလၢတၢ်ဒုးတၢ်ယၤ မ့မ့ၢ်လၢတၢ်ဆဲးတၢ်ခးဒုး နပာ်လီၤသးလၢနခးသ့ကိးမံၤလီၤ. သနာ်က့ဒုးဒ်သိးလၢ တၢ်ဒုးတၢ်ယၤအဂ့ၢ်အကျိၤဒုး နကဘၣ်ဟးဃုသ့ၣ်ညါဒံးလၢသရၣ်သမါဒံး. အၢဒီးပၢ်တဲဝဲဒၣ် နမ့ၢ်မၢလၢယကဟးဃုဘၣ်သ့ၣ်ဒီး ဒ်သိးဒီးယတၢ်သ့ၣ်ညါတၢ်ဂ့ၢ်တၢ်ကျိၤတၢ်ဒုးတၢ်ယၤအပိၢ်စၢ်ကအါထီၣ်ဒီး နမ့ၢ်မၢလီၤယၤဃီဒီး ယကဟးဒၣ်ဝဲမး ပၢ်တဲဝဲ. တဲဝဲပၢ်ဧၢ တၢ်ကဟးဃုဒၣ်ဝဲမး. အပၢ်တဲအီၤ ဖဲမုၢ်ဆါတနံၤညါဒီး နစံၣ်လီၤဟးသ့လံ, ဖဲမုၢ်နံၤအိၣ်တနံၤဒုး မ့ၢ်တၢ်လၢမုၢ်နံၤဂ့ၤလီၤ တၢ်တနံၤညါအံၤ. နမ့ၢ်ဟးလီၤဘၣ်ဖုးန့ၣ် ပၢ်တဲဟးမၤဖျိးနဖိ ဟးမၤဖျိးနမါတဂ့ၤ. တၢ်လၢနမ့ၢ်ထံၣ်စ့ၢ်ကီးဘၣ်ဖုးလၢ ပှၤပိာ်မုၣ်လၢအဂ့ၤဂ့ၤဒီး န့ၣ် နကထုးန့ၢ်နသူၣ်ကထုးန့ၢ်နသး ပၢ်တဲ. ဘၣ်ကိၢ်ဝဲလဲၣ် ပၢ်ဧၢ တဲဝဲဒၣ်ယၤအံၤန့ၣ် တမ့မ့ၢ်လၢဖိမ့မ့ၢ်လၢမါဟီဒီး သးတလိၣ်ဘၣ်ဒံးဒိၣ်ဒိၣ်ဘၣ် တဲဝဲ သးလိၣ်ဘၣ်ဝဲဒၣ်လၢ တၢ်ကူၣ်ဘၣ်ကူၣ်သ့ဘၣ်ဃးဒီးလၢ တၢ်ဒုးတၢ်ယၤဒီး အဂ့ၢ်အကျိၤဒီး သးလိၣ်ဘၣ်ဝဲဒၣ်. တုၤမ့ၢ်လၢခါဆူညါန့ၣ် တဲဝဲဒၣ်ဒီး ပအိၣ်ဒၣ်ဆိးဒၣ်တ့ၢ်အါတုၤအါဘျီ ကအိၣ်ဘၣ်ကီးဒီးပဒုၣ်ပဒါ ကအိၣ်ဘၣ်ကီးဒီး တၢ်ဒုးတၢ်ယၤ ပၢ်ဧၢ တဲဝဲဒၣ်. အခါဒီးဘၣ်ဃးဒီးလၢသးဝဲဒၣ်ဒုး သးဒုးတၢ်သးခးဒုးသ့ သ့ဘၣ်ဆၣ်သနာ်က့န့ၣ် ဘၣ်ဃးဒီးလၢတၢ်ဒုးတၢ်ယၤအဂ့ၢ်အကျိၤ ဒီးသးတနၢ်ပၢၢ်ဘၣ် ဒ်သိးဒီးသးကနၢ်ပၢၢ်န့ၣ် နမၢဝဲဒၣ်ယဟးဃုန့ၣ် ယကဟးဃုဒၣ်ဝဲ ပၢ်ဧၢ. တဘျီညါခဲန့ၣ် အပၢ်တဲအီၤ စံၣ်လီၤဃီ ဖိခွါ တၢ်လၢတၢ်ဃ့ၢ်တၢ်ဟးဒုး တဘၣ်ဟးကြီတဂၤတဂ့ၤ ပၢ်တဲ. နကဘၣ်ဟးဝဲဒၣ်နပျဲၢ် ဘၣ်ဟးဝဲဒၣ်နဘီၣ် ပၢ်တဘၣ်ကိၢ်ဘၣ် တဲဝဲဒၣ်. သးမ့ၢ်ဟးန့ၣ် သးပျဲၢ်သးဘီၣ်န့ၣ် ပာ်ဆွဲသးခံမးမးလီၤ တဲဝဲ. တဘျီန့ၣ်တုၤလၢ မုၢ်တနံၤလၢအဝဲစံၣ်လီၤလီၤဒုးတၢ် အဝဲဘါလီၤဝဲဒၣ်အပၢ်န့ၣ်နီၤ. ဘါလီၤဝဲဒၣ်အပၢ်လီၤဒုးတၢ် ကၠီၤထီၣ်ဝဲဒီးချံၣ်ဒီးပျၢ် ကိးထီၣ်ဝဲဒၣ်အပျဲၢ်ခီၣ်ထံးလၢ အကဲဝဲဒၣ်သုးလၢအဒုးတၢ်ဖျဲးဖျဲးလၢအခးတၢ်ဖျဲးဖျဲးန့ၣ်ခံဂၤနီၤ. ဘၣ်ဃးဒီးလၢဒုးတၢ်ခးတၢ်ဆဲးတၢ်ဒုးခံဂၤ ပှၤကညီလၢဖျဲၣ်ဖျဲၣ်ချ့ချ့ ဖျဲၣ်ဖျဲၣ်ဆှါဆှါလီၤနီၤ. အဝဲတီၢ်လီၤဝဲဒၣ်အသးလၢ မ့ၢ်ဟးလီၤဘၣ်ဖုးဒီးကတိၤကြီဒီးတၢ်ဒူတၢ်ကိးဒီး ဒုၣ်ဒီးဒါနီၤ. ဘျီညါခဲန့ၣ် အဝဲစံၣ်လီၤဟး အူဆးလီၤပၢ်ဝံၤဘျီဒီးစံၣ်လီၤဟးဝဲဒၣ်န့ၣ်နီၤ. စံၣ်လီၤဟးဝဲဒၣ်န့ၣ် တဲဝဲဒၣ်တၢ် ဝဲစံၣ်လီၤဟးလီၤဒီးလဲၤဝဲဒၣ်န့ၣ် တနံၤဘၣ်တနံၤ တနံၤဘၣ်တနံၤနီၤ. ဂ့ၢ်သူကျါ ဂ့ၢ်ဂီၤကျါ ပှၢ်မုၢ်သီထိပူၤန့ၣ် တထံၣ်လၢပူ တထံၣ်လၢကျဲဘၣ်နီၤ. ပှၢ်တထံၣ်လၢပူ တထံၣ်လၢကျဲဘၣ်. အဝဲလဲၤမးလဲၤလီၤ ဒီးပျဲၢ်ဒီးဘီၣ်န့ၣ်နီၤ ခံဂၤ အပျဲၢ်န့ၣ်ကိးထီၣ်ဝဲဒၣ်ပျဲၢ်ခံဂၤနီၤ. ကၠီၤထီၣ်ဝဲဒီးတၢ်အီၣ်တၢ်အီန့ၣ်လဲၤဝဲဒၣ်ပှၢ်ဝဲန့ၣ် တနံၤဘၣ်တနံၤ တနံၤဘၣ်တနံၤ မုၢ်ဟါဒီးမံ မုၢ် ဂီၤခီဒီးလဲၤဝဲဒၣ်န့ၣ် လဲၤလဲၤလဲၤသး ဘုသးဒုးကလၢာ်လီၤ အိၣ်တီၢ်ဝဲဒၣ်တကပၤလီၤ တဲဝဲဒၣ်. အိၣ်တီၢ်တကပၤလီၤဒုး ပှၤ တဲဝဲပျဲၢ်ဧၢ တၢ်ဟါညါဒီးမုၢ်ဟါလံဝဲဒီး မုၢ်ဟါန့ၢ်ပှၤလံဒီး ပကဘၣ်မံဖဲအံၤလီၤ. ဘျီန့ၣ်သး အပျဲၢ်ဃီဒီးဘၣ်မံဒီးမံဧါ. ဘျီညါခဲန့ၣ် အပျဲၢ်ဃီဒီးပာ်လီၤဝဲတၢ်န့ၣ်ဒီး နီၢ်တၢ်ဘီၣ်ဝဲသ့ၣ်မုၢ်ဃိဝါ မၤကဲထီၣ်ပှဲၤမ့ၣ်အူဖးဆါနီၤ မၤကဲထီၣ်မ့ၣ်အူဖးဆါလီၤဒုးသး အသရၣ်ဃီဒီးဆ့ၣ်နီၤအိၣ်ဝဲဒၣ်န့ၣ် ဆ့ၣ်နီၤအိၣ်ကွၢ်တၢ်ဝးဝးဝးန့ၣ် စီၤပၤဖိခွါန့ၣ်နီၤ ပှၤဝဲကွၢ်ဝဲတၢ်ဝးဝးဝးန့ၣ် ပှၤအပျဲၢ်ဃီဒီးဂုာ်ဖီထီၣ်ဂုာ်တ့ထီၣ်ဒ်သိးဒီး အပျဲၢ်ဃီဒီးအိၣ်ဒီးဟးလံ တနီၤနီၤယဲနီၤ အဝဲတဂၤဘၣ်ဒီးဟးလံနီၤ လဲၤမၤဝဲတၢ်ဒူၣ်တၢ်ပျိၢ်သ့ဘိမတၤဒီးသး ဟးက့ၤဖီဆံၣ်ဖီဘျဲအီၤဒီး အီၣ်ဝဲဝံၣ်မးလီၤတဲဝဲ. အီၣ်ဝဲဝံၣ်သနာ်က့ဒီး မ့ၢ်ဒုးအိၣ်ထီၣ်တကပၤလီၤ. အိၣ်ဝဲတကပၤလီၤဒုးသး အီၣ်ဝဲဝံၤ အီၣ်ဝဲဝံၤလီၤဒုး မုၢ်ဟါလီၤ မုၢ်ဟါလီၤဒုးဆ့ၣ်နီၤ တဲတကိးဒၣ်တပျၢ်ဖိလီၤဒုးမံဘၣ်ဝဲသးန့ၣ်နီၤ sorry နီၤ ပှၤမ့ၢ်တဲန့ၣ် တၢ်ကိးထီၣ်မးမး တုၤလၢဝဲမံဘၣ်သးဘျီဒုးတၢ် ဘၣ်ဃးဒီးလၢစီၤပၤဖိခွါန့ၣ်နီၤ အဝဲန့ၣ်တမံအါအါဘၣ်နီၤ တမံအါဘၣ်န့ၣ် ဒ်သိးဒ်လဲၣ် ဒ်သိးဒီးအဝဲန့ၣ်ဆိကမိၣ်တၢ်အါယနီၤ ဝဲဆိကမိၣ်လၢ ကလဲၤဃုဝဲဒၣ်သရၣ်န့ၣ်မးတိၤတတိၤဧါနီၤ ဒီးဘုမ့ၢ်ဘုသးအီၤဒီးလၢာ်လံ လဲၤဆူညါဒီးမးကတိၤ ပှၤဟံၣ်ကတိၤ ပှၤဃီကတိၤ ပှၤဒၢးကတိၤ ပှၤလီၢ်ယၢ်နီၤ အဝဲန့ၣ်ဆိကမိၣ်ယၤန့ၣ်နီၤ အဝဲဆိကမိၣ် ဆိကမိၣ်တုၤလၢ ဖးဖီမုၢ်တကွၢ်မုၢ်လီၤဒုးဝဲမံဘၣ်ညီသးနီၤ တုၤလၢဝဲမံဘၣ်သးလီၤဒုးတၢ် စီၤပၤဖိခွါန့ၣ် ဝဲမံဘၣ်သးလီၤဒုးတၢ် ဝဲမံလၢမုၢ်နၤန့ၣ် ဝဲမံမီၢ်ဝဲဒီး ထံၣ်ဝဲဒၣ်ဖီဖးထီၣ်ဝဲဒၣ်တဖိ ထံၣ်ဝဲဒၣ်ဖီဖးထီၣ်တဖိန့ၣ် ကဲဝဲဒၣ် ဖီတဖိန့ၣ် တမ့ၢ်လၢဖီလၢအဘျ့ဘျ့ဆိဆိဘၣ်နီၤ ဖီတဖိန့ၣ် ကဲဝဲဒၣ်လၢဖီတၤဆူၣ်နီၤဆါနီၤ ဖီတဖိန့ၣ် တကဲအိၣ်ဒၣ်ဆူၣ်နီၤဆါနီၤ ပှၤဘျီညါခဲန့ၣ် ဝဲဖုသ့ၣ်နီၣ်န့ၣ် ဝဲဖုးဘၣ်ညီသးလီၤနီၤ တမ့ၢ်လၢဝဲဖုးဘၣ်ညီသးလီၤဒုးတၢ် အဝဲဟးထီၣ်တဲဝဲဒၣ်အပျဲၢ်န့ၣ်နီၤ တဲဝဲဒၣ်ပျဲၢ်ခံဂၤန့ၣ် တမ့ၢ်ဘၣ်ပျဲၢ်ဧၢ တဲဝဲဒၣ် သးမနၤဃီဒီးသးမံမီၢ်ဘၣ်လၢ သးလဲၤဆူညါန့ၣ် သးထံၣ်ဝဲဒၣ်လၢ ဖီဖးထီၣ်တဖိ ဖီဖးထီၣ်တဖိန့ၣ် ဒ်သိးဒီးဖီဝဲဒုးတမ့ၢ်လၢဖီအဘျ့ဘျ့ဆိဆိဘၣ် တဲဝဲဒၣ် ဖီတဖိန့ၣ် ကဲဝဲဒၣ်လၢ အအိၣ်ဒီးတၢ်ဆူၣ်တၢ်မဲလီၤ တဲဝဲဒၣ် အပျဲၢ်တဲအီၤမ့ၢ်ဘၣ်ဃးဒီးလၢ ပှၤမံမီၢ်သံၣ်မံမီၢ်ဖီန့ၣ်မး ဒ်သိးဝဲဒၣ်ဒ်သိးလၢ လဲၤပူၤကွံာ်လၢညါန့ၣ် တၢ်လၢနမံမီၢ်သံၣ်နမံမီၢ်ဖီန့ၣ် တဲဝဲဒၣ် ဒ်သိးဒီးနကထံၣ်န့ၢ်ဝဲဒၣ်နတၢ်အဲၣ်တၢ်ကွံမး တနၤမ့ၢ်က့ၤဒီးမ့ၢ်ထံၣ်န့ၢ်တၢ်အဲၣ်တၢ်ကွံဒုး ပှၤန့ၣ်တဲဒီးလၢဖီတဖိန့ၣ် ဖီအိၣ်ဒၣ်ဆူၣ်အိၣ်ဒၣ်မဲဒုး ပှၤနမ့ၢ်ထံၣ်န့ၢ်ဘၣ်ဖုးတၢ်အဲၣ်တၢ်ကွံဒုး ဘၣ်ဘၣ်တမ့ၢ်ကဒီးလၢပှၤဂ့ၤပှၤဝါဘၣ် ကမ့ၢ်ကဒီးလၢပှၤဝံပှၤနါ မ့ၢ်ကဒီးလၢတိသလိဒီးတကး တသ့ၣ်ညါဘၣ် ပှၤ မ့မ့ၢ်လၢတိသလိဒီးတကးဒုး ပဘၣ်ခးသံဝဲသၢ တဲဝဲဒၣ်အပျဲၢ်န့ၣ်နီၤ ဒီးအပျဲၢ်တဲအီၤ ဘၣ်ခးသံဝဲသၢ မ့မ့ၢ်တိသလိဒီးတကးဒုး ဘျီညါခဲန့ၣ်တၢ် မုၢ်ဝါထီၣ်ကတၢၢ်လံ မုၢ်ဝါထီၣ်ကတၢၢ်လံဒုး တဲဝဲဒၣ်မ့ၢ်ဘၣ်ပျဲၢ်သ့ၣ်ဘီၣ်သ့ၣ်ဧၢ ပအီၣ်မ့ၤမဟါဒုးတလၢာ်ဘၣ် ပအီၣ်မ့ၤတလၢာ်ဘၣ်န့ၣ်ဒုး ပကဘၣ်အီၣ်လၢာ်က့ၤ အီၣ်လၢာ်က့ၤဒုး ဘၣ်ဃးဒီးလၢကတိၤကပၤဒုး ပဝံတမုာ်ဘၣ် ပကပာ်တီၢ်ဖဲလီၤ ပှၤတဂၤလၢ်လၢ်လၢမ့ၢ်ဟဲထံၣ်ဘၣ်ဖုးဒီးကဟံးဒၣ်ဝဲ တဲတနီၤနီၤသ့ၣ်ဒီးကတိၤကပၤတအိၣ်ယဲဘၣ် ဒီးအပျဲၢ်တဲအီၤမ့ၢ်ဝဲဒီး ကစၢ်စီၤပၤဖိခွါဧၢ တဘျီညါခဲန့ၣ် အီၣ်က့ၤအမ့ၤဆွံမ့ၤကၠီဝံၤဘျီဒုး လဲၤဝဲဒၣ်န့ၣ်နီၤ လဲၤ လဲၤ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 တုၤဝဲလၢ တၢ်လီၤပျီတလိၣ်တဲဝဲဒၣ် တၢ်လီၤပျီတလိၣ်န့ၣ် ကွၢ်ကၠိဝဲဒၣ်ဖျါလၢ ဒ်သိးဆူၣ်ခ့တဂ့ၤမး တၢ်လီၤပျီတလိၣ်န့ၣ် တမ့ၢ်လၢပျီဖးလဲၢ်ပျီဖးထီအံၤဘၣ်နီၤ ဒ်သိးဝဲဒၣ်တၢ်လီၤပျီန့ၣ် ပိၢ်ဆၣ်ဒ်သိးဒီးလ့ခီၣ်ထံးကဟံးကျါန့ၣ်နီၤ လၢန့ၣ်ပာ်ဃီန့ၣ် ဒ်သိးဒီးပှၢ်ကတီၢ်န့ၣ်နီၤ ပှၢ်ကတီၢ် ဒ်သိးဒီး တၢ်လီၤပျီပူၤလီၤန့ၣ် ဒ်သိးဒီးပှၤသ့ၣ်ဘီၣ်ပူၤဟဲထီၣ်တၢ်ထိ နီၢ်ဖိမံၤဖိကဟံးဖိမတၤဖိန့ၣ်နီၤ ပှၢ် အဝဲကွၢ်ကၠိဝဲဒၣ်ပှၤဖျါဒုးဖျါတဂၤန့ၣ် တၢ်တလိၣ်န့ၣ် တမ့ၢ်လၢပှၤဖျါတဂၤဒုး ပှၢ် တဲဝဲဒၣ်ပျဲၢ်ဧၢ မ့ၢ်ပှၤက့ၤဧါ မ့ၢ်ပှၤဝါလၢပှၢ်မုၢ်သီထိပူၤဒုး ပကဘၣ်အိၣ်ဒီးဒီးတၢ်ပျီၢ်တၢ်မဒီဝဲ ပမ့ၢ်တအိၣ်ဒီးဒီးတၢ်ပျီၢ်တၢ်မဒီဘၣ်ဒုး ပဝဲဒုးတၢ်ကီတၢ်ခဲမ့ၢ်ကဲထီၣ်ဒီးပှၤဒုး ပမၤတဘၣ်ဘၣ် တၢ်ပျီၢ်တၢ်မဒီဒုး ဘၣ်အိၣ်ကိးဂၤလီၤမ့ၢ်ဧါ မ့ၢ်လံ တဘျီန့ၣ်တၢ် ဒီးပျဲၢ်ဒီးသရၣ်သၢဂၤန့ၣ် အဝဲလဲၤကစီၤကွၢ်ဝဲန့ၣ် လဲၤကစီၤ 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 ပှၢ်ဘူးထီၣ် ဘူးထီၣ် ဘူးထီၣ်လီၤဒုး ဝဲကွၢ်ဝဲဒၣ်ပှၢ်အံၤ တၢ်တဒုဒုးဒီးတကးဖး ဒီးတကးမိၢ်ပှၢ်တဒုတဟ့ၣ်ဘၣ်နီၤ, ဒီးတကးမိၢ်ပှၢ်န့ၣ်မိၢ်ပှၢ်ဘၣ်နီၤ, ဒီးတကးဒုန့ၣ် မ့မ့ၢ်တၢ်မံၤမံၤဒုမ့ၢ်ဖဲ မုၣ်ကနီၤတၢ်နီၤ, မုၣ်ကနီၤတၢ်န့ၣ် အိၣ်ဖဲ အနံၣ် 17 နံၣ် 18 နံၣ်တဖးဃီဝဲဒၣ်ဒီးစီၤပၤဖိခွါယလီၤနီၤ. စီၤပၤဖိခွါဖးခုၣ်ထံန့ၣ် တဲဝဲဒၣ်ပှၤကွၢ်ဃီဒု ဒီးတကးမုၣ်, ဒီးတကးမုၣ် ဝဲထုးထီၣ်ဝဲဒၣ်ပျၢ်ဘျီဒု ဝဲလဲၤခီကစီၤခးဝဲဒၣ်န့ၣ် ကခးဝဲဒၣ်န့ၣ်ဒီး အပျဲၢ်ဃီဒုလၢလီၢ်ခံဒု ထုးထီၣ်ဖးဃဲၤ ထုးထီၣ်ဖးဒီယလီၤနီၤ. ပှၤလဲၤထီၣ်လဲၤဃီဘူးထီၣ် ဘူးထီၣ်ဘူးထီၣ်လီၤဒု ဒီးတကးမုၣ်တဒုန့ၣ် တၢ်ကွၢ်ကၠိဃီဝဲဒၣ်, အီၤ တၢ်အံၤစီၤပၤဖိခွါမး ဟဲဃီၤမးဒီးလၢသးအိၣ်ဒီးချံၣ်တပျၢ်န့ၣ်, တၢ်ဒီးတကးမုၣ်တဒုန့ၣ် အဝဲကြီထီၣ်ဝဲဒၣ်စုန့ၣ် တဲဝဲမ့ၢ်ဘၣ် စီၤပၤဖိခွါဧၢ, မ့ၢ်နတၢ်လဲၤနတၢ်က့ၤအိၣ်ဖဲလဲၣ်, တဲဝဲ နထံၣ်ထီၣ်ယၤဒ်လၢ နကတီၢ်ဆဲးတီၢ်ခးမးယၤန့ၣ် တမ့ၢ်ဘၣ်ပလူမုၣ်ဧၢ, တဲဝဲဒၣ်ဒီးတကးပလူဧၢ, တၢ်လၢသးဝဲဒၣ်သးစံၣ်လီၤဟးမုၢ်တနံၤခံ, သးမ့ၢ်ထံၣ်တၢ်အၢတၢ်သီန့ၣ် အိၣ်တၢ်လၢသးကဘၣ်မၤသံခဲလၢာ်လီၤ. သးဃုတၢ်ဒုးတမ့ၢ်လၢသးဃုတၢ်ဂ့ၤတၢ်, သးဃုတၢ်ဂ့ၤတၢ်ဝါ တဲဝဲဒၣ်, သးစံၣ်လီၤဒုး သးမ့ၢ်ထံၣ်ဘၣ်ဖုးဒီးပလူဒီးဒီးတကးဒီး တိတလိၣ်ဒီးတကးဒုး ဖဲသးမဲာ်ညါဒုး သးကဘၣ်မၤသံခဲလၢာ်လီၤ. တၢ်ကြီတ့ၢ်တၢ်သးဒုးတအိၣ်နီတမံၤဘၣ် တဲဝဲဒၣ်. သးမ့ၢ်ထံၣ်ဘၣ်ဖုးလၢဘၣ်ဃးလၢပလူလၢဒီးတကးမတၤဒုး ဖဲသးစုခံဒုး တၢ်သံတၢ်မူအိၣ်ဒီးသးခဲလၢာ်လီၤ တဲဝဲ. ဘျီန့ၣ်ဒ်သိးဒီးပလူဒီးတကးန့ၣ် တၢ်ဃ့ဝံသးစူၤဝဲနီၤ ပလူမုၣ်တဂၤန့ၣ်နီၤ, တၢ်တမ့ၢ်ဘၣ် စီၤပၤဖိခွါဧၢ တဲဝဲဒၣ်, အခါအံၤဒီး ဒ်သိးဒီးသးထံၣ်နၤန့ၣ် သးထံၣ်နၤထံၣ်ဃီဃီန့ၣ် ပှၤဒ်သိးဒီးတၢ်ထုးန့ၢ်သးသူၣ် တၢ်ထုးန့ၢ်သးသးလီၤ. သးဝဲဒၣ်န့ၣ် သးကဲနာ်က့လၢပလူန့ၣ် ပလူဒီးတကးန့ၣ် တမ့ၢ်လၢသးအၢသးသီဘၣ် တဲလၢအကျါန့ၣ် သးဝဲဒၣ်န့ၣ် သးကဲဝဲဒၣ်အဂ့ၤကတၢၢ်တဂၤလီၤ တဲဝဲဒၣ်. တၢ်မ့ၢ်သးလၢ သးမိၢ်သးပၢ်သးပုၢ်သးဝဲၢ်သးမူသးတကိးကျါန့ၣ် အအၢလဲၤလဲၤလီၤ တဲဝဲဒၣ်. သးဝဲဒၣ်န့ၣ် သးဂ့ၤတဂၤ လၢပှၤကျါလီၤ သးအိၣ်လၢပှၤအၢကျါန့ၣ်တၢ် ပှၤဝဲန့ၣ် ပှၤဒုၣ်ဒွဲၣ်ပှၤအီၣ်ဃီၣ်ဝဲသးန့ၣ် သးဝဲဒၣ်ဒုးသးဒ်သိး သးကဲဝဲဒၣ်ပှၤဂ့ၤဘျီဒုး သးအိၣ်လၢပှၤကျါန့ၣ် ဒ်သိးဒီးပှၤမၤနၢၤအီၣ်ဃီၣ်သး ပှၤအီၣ်တၢ်သံအီၣ်တၢ်သွ့ဒီးသးတအီၣ်ဘၣ် သးဝဲဒၣ်န့ၣ် သးတအီၣ်သံသိသးတအီၣ်မိၢ်ကျိတၢ်ဘၣ် စီၤပၤဖိခွါဧၢ တဲဝဲဒၣ်. မ့မ့ၢ်လၢနသူၣ်မ့ၢ်လီၤနသးမ့ၢ်လီၤခီဒုး နမ့ၢ်အဲၣ်ဒိးခးသံယၤခီဒုး နခးသံသ့ တဲဝဲဒၣ် တနၢ်မက့ဒုး သးဝဲဒၣ်ဒုးသးမၤတၢ်ဂ့ၤ သးအိၣ်ဒီးတၢ်ဘူၣ်တၢ်ဘါ သးအိၣ်ဒီးတသ့ၣ်စးတယၤ တဲဝဲဒၣ်. သးမ့ၢ်ခါန့ၣ် သးမ့ၢ်ထံၣ်ဘၣ်ဖုး လၢပှၤကညီလၢအသူၣ်ဂ့ၤအသးဝါ ပှၤကညီမ့ၢ်ဂ့ၤ ပလူမ့ၢ်ဂ့ၤ ဒီးတကးမ့ၢ်ဂ့ၤ တဲဝဲဒၣ်. သးမ့ၢ်ထံၣ်လၢအသူၣ်ဂ့ၤအသးဝါဒုး သးဆိကမိၣ်လၢသးကအဲၣ်သးကကွံဒီး သးဝဲဒၣ်ဒုးသးဟးတဂၤယါဒုး သးတအဲၣ်ဒိးဟးတဂၤလၢၤဘၣ် သးတကိးမ့ၢ်အိၣ်ဒီးဘၣ်သးကမၢထီၣ်တကဲး တဲဝဲဒၣ်. တဘျီဃီဘၣ်ဃးဒီးလၢ ဒီးတကးတဒုန့ၣ် တဲဝဲဒၣ် အပျဲၢ်န့ၣ်အိၣ်ဝဲဒၣ်ခံဒုယဲနီၤ, အပျဲၢ်လၢတၢ်မၤဆွဲအီၤ တၢ်လူၤထွဲအီၤန့ၣ်နီၤ, ဒ်သိးဒီးအပျဲၢ်ခံဂၤန့ၣ် ကဲဝဲဒၣ်လၢပှၤဂ့ၤယဲလီၤ, တမ့ၢ်လၢပှၤအၢပှၤသီဘၣ်နီၤ. အဝဲကွၢ်ဝဲဒၣ်လၢ အသရၣ်မုၣ်န့ၣ် မၤတၢ်ဂ့ၤလီၤဒီး အဝဲန့ၣ်မၤပျဲဝဲတၢ်ဂ့ၤလၢအသရၣ်မုၣ်ခံန့ၣ် မၤပျဲဝဲဒၣ်န့ၣ်, ဘျီဒုးအသရၣ်မုၣ်ဟးလီၤလီၤဒီး ဝဲပျဲဝဲဒၣ်အသရၣ်မုၣ်ခံန့ၣ်နီၤ. ပှၤဒ်သိးဒီး ပလူမုၣ်န့ၣ်နီၤ, ပလူမုၣ်န့ၣ် အဝဲတဲဝဲဒၣ်စီၤပၤဖိခွါန့ၣ်လီၤဒီး စီၤပၤဖိခွါတဲအီၤ မ့ၢ်ကမ့ၢ်ဧါန့ၣ်, ခဲကီးန့ၣ် နကလံၣ်န့ၢ် နကလီန့ၢ်ယၤတၢ်, ယမ့ၢ်ပာ်လီၤဘၣ်ဖုးယစုကဝဲၤ ယခီၣ်ကဝဲၤ, နကအ့ၣ်သံယၤ နကကျၢ်သံယၤဘၣ်ဖုးဧါ, နလီန့ၢ်ယၤ နထုးန့ၢ်ယၤ နလီန့ၢ်ယၤခီဧါ. ဒ်ဒီးပလူမုၣ်န့ၣ် တဲအီၤတမ့ၢ်ဘၣ်, စီၤပၤဖိခွါဧၢ, သးဝဲန့ၣ် သးတဲနၤယိယိလီၤ, သးအိၣ်ဒီးသးသ့ၣ်စးတယါလီၤ, သးတမၤကြီတၢ်ဘၣ်. မ့မ့ၢ်လၢသးမိၢ်သးပၢ်န့ၣ် သးကတဲနၤလၢဆံးဆံးလီၤ, ကဲဝဲဒၣ် ပလူစီၤပၤတဒုယဲလီၤ, သးဝဲဒၣ်န့ၣ် သးကဲဝဲလၢအဖိမုၣ်လီၤ တဲဝဲဒၣ်. သးကဲဝဲဒၣ်လၢအဖိမုၣ်န့ၣ်, တၢ်လၢပလူစီၤပၤသးမိၢ်သးပၢ်န့ၣ် တဲဒၣ် သးဒီပုၢ်ဝဲၢ်န့ၣ် တအိၣ်နီတဂၤဘၣ်. အိၣ်ဝဲဒၣ်လၢသးပၢ်ပျဲၢ် သးမိၢ်ပျဲၢ်လဲၤလဲၤလီၤ. သးမိၢ်သးပၢ်ပျဲၢ်ကျါန့ၣ် မ့ၢ်တၢ်လၢပှၤအၢပှၤသီလဲၤလဲၤလီၤ. တဲဝဲတိပှၤကညီဒီးဝဲအီၣ်, တိပှၤဆၣ်ဖိကီၢ်ဖိဒီးဝဲအီၣ်လီၤ တဲဝဲဒၣ်. အဝဲန့ၣ်တယုၢ်တၢ်နီတမံၤဘၣ်. သးဝဲဒၣ်န့ၣ် မ့မ့ၢ်လၢ သးဝဲဒၣ်တဂၤအဂီၢ်လၢသးန့ၣ် စးထီၣ်မ့ၢ်လၢသးနီၢ်ဆံးဆံးန့ၣ် သးမိၢ်သးပၢ်အီၣ်သံးသိးအီၣ်မိၢ်ကျိၤလီၤန့ၣ် သးဝဲန့ၣ်သးတဘျီမးလၢသးတအီၣ်ဘၣ် တဲဝဲဒၣ်. ပှၤစီၤပၤဖိခွါန့ၣ် တဲဝဲဒၣ်ဒီးပလူမုၣ်န့ၣ်တပျၢ်ဖိလီၤဒုးတၢ်, စီၤပၤဖိခွါတဲအီၤ, မ့ၢ်ဘၣ်ကမ့ၢ်ဧါ ပလူမုၣ်ဧၢ, မ့ၢ်တဲ မ့ၢ်တနာ်ဘၣ်ခီန့ၣ် နကွၢ်ကွၢ်သးအံၤမး သးကံၢ်သးဂီၤအံၤန့ၣ် နကွၢ်ကွၢ်လီၤဂာ်ပလူလၢအီၣ်တၢ်သံးသိးတၢ်အီၣ်မိၢ်ကျိၤဧါ. တၢ်န့ၣ်ပလူန့ၣ် လၢအီၣ်သံးသိးအီၣ်မိၢ်ကျိၤတၢ်သ့ၣ်တဖၣ်န့ၣ် တဲပလူလၢအအၢလၢသီသ့ၣ်တဖၣ်န့ၣ် မ့ၢ်ထံၣ်ထီၣ်နၤဒ်ဃီဃီန့ၣ် ဒ်သိးတတဲတၢ်ဒ်သိးတသးဘၣ် တဲဝဲ. ပှၤတဘျီန့ၣ်လၢပလူမုၣ်တဂၤန့ၣ် ဝဲတဲဒၣ်ဒီးစီၤပၤဖိခွါန့ၣ် နီၢ်အပၢ်နၤမိၢ်န့ၣ် တဲဒၣ်အိၣ်လူ အိၣ်တၢ်ကၠိတၢ်ဖးထီခိၣ်န့ၣ်နီၤ, ကစၢၢ်ဖးထီခိၣ်န့ၣ် ကွၢ်ကၠိလီၤတၢ်န့ၣ် ဝဲထံၣ်ကၠိဝဲဒၣ်ဖိမုၣ်န့ၣ်ဒၣ်ရဲၣ်လီၤနီၤ. ပှၤဝဲကွၢ်ဝဲနီၤ ဖိမုၣ်နီၤ, ဖိမုၣ်နီၤ, နကထံၣ်ထီၣ်လၢပှၤဟီၣ်ခိၣ်ဖိဒီး နကလဲၤစးအဲၣ်အီၤ နပာ်လီၤသးလၢနဂ့ၤနဝါတဂၤဃီဒီး နၤဒုးတုၤမုၢ်တနံၤခံဒီး နကဘၣ်တိလိာ်သးဒီးယၤတဘျီဧါ ဖိမုၣ်. တဘျီန့ၣ်တၢ် အဝဲတဲဝဲဒၣ်ပလူမုၣ်န့ၣ်နီၤ, ဝဲတဲဝဲဒၣ်ပလူမုၣ်ဧၢ, မ့ၢ်ကန့ၣ်တခီဒုး တဲဝဲဒၣ် နတၢ်ပိၢ်တၢ်တဲမ့ၢ်အိၣ်က့ၤကန့ၣ်ခီဒုး မ့ၢ်ဘၣ်ဃးဒီးလၢနၤဒ် မ့ၢ်ဘၣ်ဃးလၢနတဲတၢ်ခီဒုး လီၤသူၣ်လီၤသး လီၤသူၣ်ကညီၤလီၤသးကညီၤဒိၣ်မး, ခါအံၤဒီး ယကအံးဆွဲကွၢ်ဆွဲကနၤ, ယကအံးဆွဲပၢဆှၢကနၤ. ဘျီန့ၣ်ပလူမုၣ်တဲအီၤ နမ့ၢ်တနာ်ယၤဘၣ်ခီန့ၣ် အအံၤန့ၣ် ယကကိးထီၣ်ဝဲဒၣ်ယပျဲၢ်ခံဂၤ. ဘျီန့ၣ်ပလူမုၣ်န့ၣ် ကိးထီၣ်ဝဲဒၣ်အပျဲၢ်ခံဂၤနီၤ. ကိးထီၣ်ဝဲဒၣ်အပျဲၢ်ခံဂၤလီၤဒုးတၢ် အပျဲၢ်ခံဂၤန့ၣ် ဟဲထိၣ်လိာ်ကဲထီၣ်သးလၢ ဒ်သိးဝဲဒီးစီၤပၤဖိခွါ အတမူအတကိးအပျဲၢ်ဘီၣ်ယလီၤနီၤ. ဒ်သိးဒီးပလူမုၣ်ခီဒီး ဝဲထိၣ်လိာ်ကဲထီၣ်သးကန့ၣ်ဘၣ်နီၤ, ဝဲထိၣ်လိာ်ကဲထီၣ်သးလၢပလူလီၤနီၤ. ပှၤပျဲၢ်ခံဂၤန့ၣ် ဟဲတဲအီၤတမ့ၢ်ဘၣ်, စီၤပၤဖိခွါဧၢ ဘၣ်ဃးဒီးလၢသးကစၢ်မုၣ်အံၤ တဲဝဲဒၣ် ဒ်သိးအတဲဝဲအတၢ်လီၤ. ဝဲန့ၣ်တဘျီမးလၢတမၤလိာ်တမၤအၢတၢ်ဘၣ်, ဝဲအိၣ်ဒီးလၢသ့ၣ်စးတယၢ် အိၣ်ဒီးတၢ်အဲၣ်တၢ်ကွံဂ့ၤမး တဲဝဲဒၣ်. ဘၣ်ဃးဒီးလၢအမိၢ်အပၢ်ဃီန့ၣ် တၢ်မၤလိာ်တၢ်မၤအၢအဝဲန့ၣ် အီၣ်တၢ်သွံၣ်အီၣ်တၢ်သွံၣ် အီၣ်တၢ်သံသိမိၢ်ကျိတဘူၣ်ဘၣ်န့ၣ် အမိၢ်အပၢ်န့ၣ် ဒူအီၤတီၢ်အီၤ ဒူအီၤဟ့ၣ်အီၤကိးဆၢကိးကတီၢ်ဒဲးလီၤ. Sorry နီၤ. မ့မ့ၢ်လၢနမ့ၢ်သူၣ်ကညီၤ နမ့ၢ်သးကညီၤန့ၣ် စီၤပၤဖိခွါဧၢ တဲဝဲဒၣ်, နအံးထွဲကွၢ်ထွဲက့ၤကွၢ်သးကစၢ်မုၣ်မး, နအံးဆၢပၢဆှၢက့ၤအီၤ ဒ်သိးဒီးဆူမဲာ်ညါ ကထီၣ်ဒံၣ်ထီၣ်ဖိဒီး နကက့ၤကွဲအီၤလၢနခူနဝ့ၢ်န့ၣ် မ့ၢ်ဘၣ်ဃးဒီးသးကစၢ်မုၣ်ဒီး သးအမၤခးအီၤဘူး သးတူၢ်လိာ်သ့ တမ့ၢ်လၢအအၢသီဘၣ် တဲဝဲ. တဘျီန့ၣ် မ့မ့ၢ်ဒီးလၢ စီၤပၤဖိခွါဒီးဝဲတူၢ်လီၤခီၣ်ဆၢဝဲဒၣ်ပလူမုၣ်န့ၣ်, တူၢ်လီၤခီၣ်ဆၢပလူမုၣ်လီၤဒုးတၢ် ဝဲမၤဝဲဒီးတၢ်အဲၣ်တၢ်ကွံန့ၣ်, တဘျီန့ၣ်မ့ၢ်တုၤလၢ ဝဲတူၢ်လီၤခီၣ်ဆၢဝဲဒၣ်ဒီးတကးမုၣ်ဂၤခီဒီး ပှၤပလူမုၣ်တဂၤန့ၣ် တဲဝဲဒၣ်ဒီး စီၤပၤဖိခွါ ကၠီထံခုၣ်န့ၣ်, ကၠီထံခုၣ်ထံဂၤ ပှၤဝဲကွၢ်ဒီးပလူမုၣ်ဂၤဒီးတဲဒၣ်ဃီဒီး ဝဲသးကညီၤဘၣ်ဝဲဒၣ်ပလူမုၣ်ယဲနီၤ. တုၤမ့ၢ်လၢဝဲသးကညီၤဘၣ်ပလူမုၣ်လီၤဒုးတၢ် ဝဲတူၢ်လီၤခီၣ်ဆၢဝဲဒၣ်ပလူမုၣ်န့ၣ် မၤသ့မၤဘၣ်ဘၣ် တဲဝဲဒၣ်. မ့မ့ၢ်လၢနသူၣ်မ့ၢ်ဂ့ၤ နသးမ့ၢ်ဝါဃီဒီး သးမ့ၢ်ဘၣ်တူၢ်လီၤခီၣ်ဆၢနၤလၢ တၢ်အဲၣ်တၢ်ကွံအီၤဒီး သးတူၢ်လီၤခီၣ်ဆၢဒၣ်ဝဲ တဲဝဲဒၣ်. ပှၤမ့မ့ၢ်လၢ အမိၢ်ဒီးအပၢ်ဃီန့ၣ် တဲဝဲဒၣ် ကွၢ်ကၠိလီၤတၢ်လၢတၢ်ဖးဖီန့ၣ်, ကွၢ်ကၠိလီၤတၢ်လၢတၢ်ဖးဖီန့ၣ် အမိၢ်အပၢ်န့ၣ် ဒ်သိးဒီးအကဲဝဲဒၣ်လၢပလူလၢအဝံအနါယူၤလၢတၢ်ဖးဖီဒီးသ့လီၤပလူ, အကဲဝဲဒၣ်လၢပလူစီၤပၤလၢ ပလူစီၤပၤလၢအတကိဒိၣ်တကိထီယလီၤဘၣ်ဒီး ဝဲဟးဝဲဒၣ်န့ၣ်လီၤ. မ့ၢ်ဟးတပူၤလၢ်လၢ်န့ၣ် တဲဝဲဒၣ်ဟးတခီန့ၣ် မူခိၣ်စူၤသူၣ်လီၤလီဖျးတခီယလီၤနီၤ. ပှၤအမိၢ်ဒီးအပၢ်န့ၣ် ကဲဝဲဒၣ်လၢပလူစီၤပၤဘျီဒီး တၢ်ကွၢ်ကၠိလီၤဝဲဒၣ်အဖိမုၣ်န့ၣ် အဲၣ်ဘၣ်လိာ်သးကွံလိာ်ဘၣ်သးဒီးပှၤဟီၣ်ခိၣ်ဖိန့ၣ် အဝဲန့ၣ်တစဲးဝဲဒၣ်ဘၣ်နီၤ. ဘၣ်ဃးဒီးလၢပှၤဟီၣ်ခိၣ်ဖိန့ၣ် တမ့ၢ်လၢပလူအဆွေမျိုးဘၣ်, လိၣ်ဘၣ်လၢသးဖိမုၣ်န့ၣ် သးတဒုးအဲၣ်ဘၣ်သးဘၣ်, လိၣ်ဘၣ်လီၤ သးတဒုးအဲၣ်ဘၣ်သးဘၣ်နီၤ. တဘျီန့ၣ် အမိၢ်ဒီးပၢ်န့ၣ် ဟဲလီၤဒၣ်ရဲၣ်လီၤနီၤ. တဲဝဲဒၣ် ဟဲယူၤလီၤလၢတၢ်ဖးဖီန့ၣ် ဟဲယူၤလီၤ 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 ဟဲယူၤလီၤတခီန့ၣ် ဟဲကၠီလီၤထံဃီလၢ ဟီၣ်ခိၣ်ဘျၢၣ်န့ၣ် တဲဒၣ်ဟီၣ်ခိၣ်ဟိညီလီၤနီၤ. အမိၢ်ဒီးပၢ်န့ၣ် တကိဖးဒိၣ်ယလီၤနီၤ. ထံဃီဃီန့ၣ်ဒီး ဟဲကၠီလီၤထံဃီန့ၣ် စီၤပၤဖိခွါဒီးတမၤယံာ်မၤနီၢ်သးဒံးဘၣ်, တၢ်လၢစီၤပၤဖိခွါန့ၣ် ဖးဖျဲၣ်ဖးကျဲယလီၤနီၤ. ဒ်သိးဒီးအပျဲၢ်ခံဂၤနာ်က့ အပျဲၢ်လၢမ့မ့ၢ်တၢ်မံၤဃုထၢအီၤန့ၢ်ဝဲဒၣ်လၢ သုးခိၣ်လၢအဒုးတၢ်ဖျဲးဖျဲးအံၤလီၤနီၤ. တထံၣ်ဃီဃီန့ၣ်ဒီး ပလူစီၤပၤဟဲကၠီၣ်လီၤသ့ၣ်ဃီဃီန့ၣ်, သ့ၣ်ဃီဃီန့ၣ် ဘၣ်ဃးလၢစီၤပၤဖိခွါဖါခုၣ်ထံန့ၣ်နီၤ, သ့ၣ်ဃီဃီန့ၣ် အဝဲဒိးထီၣ်ပျၢ်တဂီၤန့ၣ် ဖဲထီၣ်ပျၢ်တဂီၤလီၤနီၤ. နမ့ၢ်ဒုးမ့ၢ်အိၣ်လဲၣ် ပှၤဂ့ၤဧါ ပှၤဝါ ပှၤအၢ ပှၤသီဧါ, ပလူလၢအဂ့ၤ ပလူလၢအဝါ ကးဝဲဒၣ် တဲဝဲဒၣ် ဘၣ်ဃးလၢပလူယၤဒီး ပလူလၢအအၢကတၢၢ်လီၤ တဲပလူစီၤပၤ ပလူစီၤပၤလၢအအၢကတၢၢ်ဒီး ကဘၣ်ဒီးသးစုခံလီၤ. မုၢ်ဆါတနံၤညါခဲအံၤဒီးတဲဝဲ, မ့ၢ်ဘၣ်န့ၣ် စုခံဒီးတၢ်ဘျုးထီၣ်မး, ဒ်သိးဒီးပလူ တုၤမ့ၢ်လၢနီၢ်ပလူမုၣ်အမိၢ် အမိၢ်ဒီးအပၢ်ဟဲလီၤဘျီဒုးတၢ်, မ့ၢ်ဘၣ်ဃးဒ်သိးဒီး စီၤပၤဖိခွါဖါခုၣ်ထံန့ၣ် တဲဝဲဒၣ်, အဝဲသူၣ်ထီၣ်ချ့တဂၤဒီးကခးယဲလီၤ. အဝဲဒုး စုချ့ခီၣ်ချ့လီၤ တၢ်လၢ စီၤပၤဖိခွါန့ၣ်နီၤ, ပှၤတၢ်ဟဲလီၤဒုးနီၤ စီၤပၤဖိခွါန့ၣ် သူၣ်ထီၣ်ချ့တဂၤန့ၣ် ပှၤ မ့ၢ်ဘၣ်ဃးလၢပလူ စီၤပၤက့ၤဒုးန့ၣ် ဒ်သိးဒီး နီၢ်ပလူမုၣ်အမိၢ်ဒီးပၢ်န့ၣ်နီၤ, ဟဲလီၤဒုးန့ၣ် ပှၤတရူးထီၣ်သးတဂီၤလီၤနီၤ, တရူးထီၣ်သးတဂီၤန့ၣ် တဲဝဲဒၣ် နပိာ်မုၣ်နီၤ နပိာ်မုၣ် ဖိမုၣ်ဘၣ်ဃးလၢပှၤဟီၣ်ခိၣ်ဖိန့ၣ် လဲၤတက့ၤတၢ်မိၣ်သးလၢသးမံဘၣ်, တဲဝဲဒၣ် တမ့ၢ်နသွံၣ်နထံ တမ့ၢ်နဆွေတမျိုးဘၣ်, တၢ်လၢပလူန့ၣ် ကဘၣ်မၤလၢပလူအမျိုး, တဲဝဲနဝဲန့ၣ် တမ့ၢ်လၢ မ့ၢ်လၢပလူအမျိုး ပှၤပိာ်ခွါဃီဒီး တမ့ၢ်လၢပလူအမျိုးဘၣ်, တဲပှၤဟီၣ်ခိၣ်ဖိအမျိုး လိဝဲတဘၣ်မၤဘၣ်. အဝဲတဲဆၢဝဲဒၣ်အမိၢ်ဒီးပၢ်န့ၣ်နီၤ, တမ့ၢ်ဘၣ်မိၢ်ဒီးပၢ်ဧၢ, တဲယအိၣ်န့ၣ်နသုနာ်က့န့ၣ် ဒ်သိးဒီး နသုသးတဆါသးဘၣ်, တဲဝဲဒၣ် ဒ်သိးလၢနသုကဆါသးန့ၣ် သးဝဲဒၣ်ဒီးဖဲသးကလူၤန့ၣ် သးကလဲၤဘၣ်သးလၢသးကလဲၤလီၤ, တဲဝဲဒၣ် ယတလိၣ်ဘၣ်နသုလၢၤဘၣ်, ပှၤဟီၣ်ခိၣ်ဖိဒီးသးကမၤ, တဟီၣ်ခိၣ်ဖိဘၣ်န့ၣ်က့ဒီးသးကမၤလီၤ, တဘၣ်ကြီတ့ၢ်တၢ်သးဘၣ်. မုၢ်နံၤတနံၤလၢသးကမၤန့ၣ် သးကမၤလီၤ. လိဝဲတန့ၢ်ဘၣ်, လိဝဲတန့ၢ်ဘၣ်, အမိၢ်ဒီးပၢ်တဲအီၤ, ဘၣ်ဃးဒီးလၢပှၤဟီၣ်ခိၣ်ဖိအမျိုးန့ၣ် တလိဝဲဒီးတဘၣ်မၤဘၣ်, မ့ၢ်မၤန့ၣ်မၤစ့ၢ်ကီးလၢပလူမျိုးဒီး မိၢ်ပၢ်တတၢ်နကျဲဘၣ်, တဲဝဲ. တၢ်ဂ့ၤတတၢ်ဂ့ၤ, ဘၣ်ဃးဒီးလၢပလူမ့ၢ်ဂ့ၤ တပလူဘၣ်မ့ၢ်ဂ့ၤ, ဒီးဖဲသးသးအိၣ်န့ၢ်တဂၤလၢ်လၢ်ဒီးသးကမၤလီၤ, တဲအမိၢ်န့ၣ်. ပှၤလီၤညါခဲန့ၣ် အမိၢ်ဒီးပၢ်န့ၣ် ဟဲဂီၤန့ၣ်လီၤ, ဟဲဂီၤဒ်သိးဒီး စီၤပၤဖိခွါဖါခုၣ်ထံန့ၣ်ဒုး သူၣ်ထီၣ်ချ့ဒီးဖဲးထီၣ်ချ့ဒီးနီၤ, ပှၤန့ၣ်စုချ့ခီၣ်ချ့လီၤ, ဒီးဖဲးထီၣ်ချ့တဂီၤန့ၣ် ဒ်သိးဒီး နီၢ်ပလူမုၣ်န့ၣ်တဲဒၣ် နီၢ်ပလူမုၣ်န့ၣ် ထံၣ်ဃီန့ၣ် အဝဲကြီထီၣ်စုတဲဝဲဝံသးစူၤ, စီၤပၤဖိခွါခးသးမိၢ်သးပၢ်တဂ့ၤ တဲဝဲဒၣ်, လိၤလိၤန့ၣ် နမ့ၢ်ခးလၢသးမိၢ်သးပၢ်န့ၣ် ခးသံလၢသးအံၤန့ၣ် သးတၢ်ဃီ တဲဝဲ. ဘျီညါခဲန့ၣ် စီၤပၤဖိခွါတခးလၢၤဘၣ်နီၤ, စီၤပၤဖိခွါဒီးဒုး ထုးက့ၤဝဲဒၣ်အစုန့ၣ်နီၤ, တုၤမ့ၢ်လၢစီၤပၤဖိခွါထုးက့ၤအစုလီၤဒုး ဒ်သိးဒီးနီၢ်ပလူမုၣ်န့ၣ် တဲဝဲဒၣ်အမိၢ်အပၢ်န့ၣ် တဲဝဲဒၣ်, မိၢ်ဒီးပၢ်ဧၢ တဲဝဲဒၣ် ပှဲၤန့ၢ်ကဲလံ, သးဝဲဒၣ်ဒီး အဂ့ၤဂ့ၤအအၢဂ့ၤ, ပှၤဟီၣ်ခိၣ်ဖိဂ့ၤ တဟီၣ်ခိၣ်ဖိဂ့ၤ, တုၤမ့ၢ်လၢသးကမၤတဂၤလီၤဒီးသးကမၤတဂၤလီၤ. ဘျီညါခဲန့ၣ် ဝဲပျးထီၣ်ဝဲဒၣ် စီၤပၤဖိခွါခံန့ၣ်, တုၤမ့ၢ်လၢပျးထီၣ်စီၤပၤဖိခွါခံအီၤဒီး အမိၢ်ဒီးဟဲလူၤနာ်က့ဒီး ဟဲလူၤတဘူၣ်အံၤဘၣ်, ဒ်သိးဒီး စီၤပၤဖိခွါဖါခုၣ်ထံအီၤဒီး ဟဲမ့ၢ်ဘူၣ်ဒီးဟဲစ့ၢ်ကီး, မ့ၢ်ဒ်သိးဒီးယနၢ်ဟူဘၣ်လၢ နဖိမုၣ်တၢ်ကတိၤတၢ်တဲတမီၢ်အံၤ, လၢနဖိမုၣ်အိၣ်ဒီးနၤခါဒီး နမၤလိာ်နမၤအၢနဃ့ဝီဟးနဝီဟး, မ့ၢ်ဝဲဒီးနဟဲလူၤမ့ၢ်ဘူၣ်နဟဲလူၤစ့ၢ်ကီး, နမ့ၢ်မိၣ်သးလၢ မုၢ်နံၤလၢနသံတနံၤဒီး နမ့ၢ်မိၣ်သးသံဒီး နဟဲစ့ၢ်ကီးမုၢ်တနံၤညါဒီး မ့ၢ်တၢ်လၢမုၢ်နံၤဂ့ၤဒၣ်တၢ်လီၤ လၢနဂီၢ်န့ၣ်ဒီး မုၢ်နံၤဂ့ၤဒၣ်တၢ်လီၤ တဲဝဲ. ပှၢ်ပလူခံဒုန့ၣ် ဘျီညါခဲန့ၣ် ဟဲတဘူၣ်ဘျီဒီး ဝဲက့ၤထီၣ်ဝဲလၢလီၢ်န့ၣ်နီၤ, က့ၤထီၣ်လၢလီၢ်လီၤဒ်တၢ် ပမ့ၢ်ဘၣ်တဲလၢ စီၤပၤဖိခွါဝဲဒီး ဝဲဟးက့ၤဝဲဒၣ်န့ၣ်ဒီးအပျဲၢ်ခံဂၤနီၤ, ဝဲဟးက့ၤ ဟးက့ၤ ဟးက့ၤတုၤဝဲဒၣ်လၢ အဒၢးခီၣ်ထံးန့ၣ်နီၤ, ပှၢ် ပၢ်ကွၢ်လီၤတ့ၢ်ကီးန့ၣ် ဖိခွါနီၤ ဖိခွါလၢသးမၢဝဲဒၣ်လဲၤဃုဝဲဒၣ် တၢ်ပ့ညၣ်ပီတ့ဘၣ်ဃးဒီးလၢလဲၤမၤလိတၢ်ဖံးတၢ်မၤလၢတၢ်ဒုးတၢ်ယၤအဂ့ၢ်အကျိၤ, အအုးဒုးဟးက့ၤကွဲမးဒီးပလူနီၤ မ့ၢ်အလဲၤဖီၣ်န့ၢ်ပလူတဒုဆံလဲၣ် တၢ်မၤတ့တၢ်အဘျးကဲအီၤဒ်လဲၣ်. တဘျီန့ၣ်တၢ် ဟးက့ၤတုၤလီၤဒီး အပၢ်ကိးထီၣ်ဝဲလၢဒၢးပူၤန့ၣ် အပၢ်ကိးလၢဒၢးလီၤဒီး ဝဲက့ၤထီၣ်ဝဲန့ၣ် ဒီးပျဲၢ်ဒီးဘီၣ်န့ၣ်နီၤ, ပှၢ်ပၢ်တဲအီၤ တမ့ၢ်ဘၣ်ဖိခွါဧၢ, နလဲၤမၤလိတၢ်ဒီး န့ၢ်ဒီးဖဲအလါလီၤမး တန့ၢ်ဒံးဘၣ်ဒီး နဟးက့ၤအီၤလံမး နမၤလိန့ၣ်ကသ့ညီမူနီၤ. ဒီးနဟးက့ၤကွဲဒီး ပလူၤတဒုးမးလဲၤဒိးအီၤမး အဝဲလဲၤဒိးနၤဃီလဲၣ်, ဟဲက့ၤကဲန့ၣ်ပျဲဃီ အပၢ်န့ၣ်ကၢ်အီၤ ဝဲတဲဝဲဒၣ်အပၢ်န့ၣ် နီၢ်တဒ့ဘၣ်အဂၤဘၣ် ပၢ်ဧၢ, အအံၤန့ၣ် ပလူၤတဒုးန့ၣ် တမ့ၢ်ဒၣ်ဒ်အဂၤဘၣ် တဲဒၣ်မ့ၢ်တၢ်လၢသးမါလီၤ တဲဝဲဒၣ်လၢ သးလဲၤဝဲဒၣ် သးလဲၤထံၣ်တိၢ်နီၣ်ဝဲဒၣ် လၢမုၢ်နံၤတနံၤလၢသးထံၣ်တိၢ်နီၣ်အီၤန့ၣ် ဒီးသးဆိကမိၣ်လၢသးကခးသံအီၤက့ၤ ဒီးဘၣ်ဃးလၢပလူၤမုၣ်တဒုဒီး မ့ၢ်တၢ်လၢပှၤဂ့ၤပှၤဝါဆ့လီၤ တမ့ၢ်လၢပှၤအၢပှၤသီဘၣ် တဲဝဲဒၣ်. တဲပၠးသးဃီန့ၣ် မုၢ်တနံၤလၢအအိၣ်ဖျဲၣ်လီၤန့ၣ် တၢ်ဘျီမးလၢတအီၣ်တၢ်ဖံး တအီၣ်တၢ်ညၣ် တအီၣ်သံသိတအီၣ်မိၢ်ကျိတၢ်ဘၣ်. တုၤမ့ၢ်န့ၣ်အိၣ်ဒီးမိၢ်ပၢ်တအဲၣ်ဘၣ်ဘျီန့ၣ် ဝဲဘၣ်ဟးလီၤန့ၣ် မိၢ်ပၢ်ဝဲဟးလီၤ ဒ်သိးဒီး တၢ်သံသိတၢ်မိၢ်ကျိဃီန့ၣ် မိၢ်ပၢ်ဟ့ၣ်အီၣ်နာ်က့န့ၣ် အဝဲတအီၣ်ဘၣ် တဲဒီးဝဲအိၣ်ဝဲဒၣ်လၢသံလးတယါဃီလီၤ. ကန့ၣ်မးဒီးသးဟံးအီၤကဲသးပီအီၤကဲလီၤ တဲဖဲသးဟံးအီၤသးပီအီၤဆၢကတီၢ်န့ၣ် အမိၢ်ဒီးအပၢ်န့ၣ် ဟဲလူၤအီၤဒံး တဲဝဲဟဲလူၤအီၤဘျီန့ၣ် တိၢ်နီၣ်ဝဲဒၣ်ဒီးသးန့ၣ် တိၢ်နီၣ်ဝဲဒီးသးလီၤန့ၣ်တၢ် အဝဲတဲအါထီၣ်ဝဲဖဲန့ၣ်န့ၣ် ဒ်သိးဒီး အဟ့ၣ်အဖိမုၣ်ဂီၤဒုးကအဲၣ်ဒီးသးန့ၣ် ဒ်သိးန့ၣ် အဝဲတအဲၣ်ဘၣ် တဲဝဲဒၣ် တမ့ၢ်အဆွေအမျိုး တမ့ၢ်အသွံၣ်ထံဘၣ် ပဝဲဒၣ်န့ၣ်မ့ၢ်လၢပှၤဟီၣ်ခိၣ်ဖိ ဒီးဝဲ ကဟ့ၣ်အဲၣ်ဝဲဒၣ်လၢအမျိုးဘၣ် တဲဝဲဒီးမ့ၢ်သးမ့ၢ်ဘၣ်ကွၢ်လီၤလၢပလူၤမုၣ်တဒုဃီဒီး သးသူၣ်ကညီၤသးသးကညီၤက့ၤ အပၢ်ဃီဒုးကဟဲမၤဒၢၣ်အီၤလီၤလၢသးသူတၢ်ချံန့ၣ် သးကခးအံၤလီၤ သးဆိကမိၣ်န့ၣ် ဘျီန့ၣ်ဒ်သိးဒီး နီၢ်ပလူၤမုၣ်ဃီဒုးကြီထီၣ်ဝဲဒၣ်စုန့ၣ် ကြီထီၣ်ဝဲဒၣ်စုအီၤဒီး တဲဝဲဒၣ်ဝံသးစူၤ ခးသံသးမိၢ်သးပၢ်တဂ့ၤ. ဘျီန့ၣ်အမိၢ်ပၢ်န့ၣ်မတုၤ တဲလီၤသးသူတၢ်ချံဘျီဒီး ဘျီဒီး နီၢ်ပလူၤမုၣ်တဲလၢ မ့ၢ်ခးသံ နမ့ၢ်ခးသံသးမိၢ်သးပၢ်န့ၣ် လိၤလိၤလၢကခးသံန့ၣ် ခးသံဆိလၢယၤအံၤ ဒ်သိးဒီးသးဝဲဒၣ်န့ၣ် သးဘၣ်ကီသးဘၣ်ခဲသးဘၣ်သူသးဘၣ်ကီန့ၣ် အါဆူညါဒံး နမ့ၢ်ခးသံသးဘၣ်န့ၣ် နမ့ၢ်တခးသံသးဘၣ်ခီန့ၣ် နက့ၤကိးသးလၢနခူနဝ့ၢ်န့ၣ် သးဝဲဒၣ်ဒုးတမ့ၢ်လၢသးအၢသးသီဘၣ်. တဘျီန့ၣ်ဒုးပှၤ ဒီးသးဆိကမိၣ်ထီၣ်လၢသးသးဒီးသး မ့ၢ်ဝဲဒၣ်ကဲဃဲ ဘျီန့ၣ်သး အဝဲကတဲသးဒီးဟဲက့ၤဃီ ဒီးသးဟးက့ၤဝဲန့ၣ် ဘၣ်ဃးဒီးလၢအမိၢ်ပၢ်ဒီး ဟဲလူၤပျဲဝဲအခံတဘူၣ်လၢၤဘၣ် တဲမ့ၢ်ဟဲလူၤဒီးသးဆိကမိၣ်လၢ သးကခးယီၤမး မ့ၢ်ကန့ၣ်တဂ့ၤလံ ဖိခွါတဲဝဲ တၢ်ပလူနာ်က့ဒီး အသူၣ်ဘၣ်အသးဂ့ၤ တၢ်လၢပလူဒီး ပမ့ၢ်ဘၣ်တဲဒ်ဒ်သိးဒီးပှၤကညီယလီၤ ပှၤကညီနာ်က့ဒီး အိၣ်ဒီးသးအၢ အိၣ်ဒီးသးဂ့ၤအိၣ် ဒ်သိးဒီးပလူနာ်က့ အိၣ်ဒီးသးအၢ အိၣ်ဒီးသးဂ့ၤယလီၤ မ့ၢ်ဘၣ်တဲမ့ၢ်ဘၣ်ကွၢ်ဒီး အဒ်သိးလိာ်သးလီၤ. အအံၤဒီးမ့ၢ်ဘၣ်လၢအသူၣ်ဘၣ်အသးသ့ အသူၣ်ဂ့ၤသးဂ့ၤဒီး နဟံးသ့ပီသ့မး ဖိခွါ တဘျီန့ၣ်တၢ် အဝဲက့ၤန့ၢ်ဝဲဒၣ်အစုန့ၣ်နီၤ တ့ဝဲဒၣ်ဖျီဝဲဒၣ်မူးမူးနီၢ်နီၢ်နီၤ တ့ဝဲဒၣ်ဖျီဝဲဒၣ်မူးမူးနီၢ်နီၢ်ဒုးကလဲၣ်နီၤ ဘၣ်ဃးဒီးလၢ ကၠီခုၣ်ထံန့ၣ်နီၤ ကၠီခုၣ်ထံန့ၣ်တၢ် အဝဲအိၣ်ဝဲဒၣ်ဒီးပလူမုၣ်န့ၣ်နီၤ ပလူမုၣ်န့ၣ် ဘျီညါခဲတၢ်လၢပလူမုၣ်န့ၣ် ပှၤခုဖံးခုမၤခုလဲၤခုက့ၤယလီၤ တဲဝဲဒၣ် ဘၣ်ဃးဒီးလၢအမ့ၢ်ပှၢ်ကူကၤ မ့ၢ်ပှၢ်လီၢ်ခိၣ်လီၢ်ဒီးအမ့ၢ်ပှၢ်တၢ်အီၣ်တၢ်အီန့ၣ် နီၢ်ပလူမုၣ်ကွၢ်ထဲဝဲဒၣ်လၢတူၢ်လီၤတီၤလီၤဂ့ၤဂ့ၤဘၣ်ဘၣ် ကွၢ်ထဲဝဲဒၣ်အမ့ၢ်ပှၢ်န့ၣ်ဂ့ၤ နီၢ်မ့ၢ်အပျဲၢ်အဘီၣ်အဖိလံၤဒံးနီၤ တကးဘၣ်မဲာ်ညါန့ၣ်တၢ် ဒုးလုၢ်ပျၢ်ဒီးအမ့ၢ်ပှၢ်ထံဒံးနီၤ အမ့ၢ်ပှၢ်ပိာ်မုၣ်ပိာ်ခွါန့ၣ် ဒုးလုၢ်ပျၢ်ဝဲဒၣ်ထံ ပှၤအဲၣ်ဝဲဒၣ်အမ့ၢ်ပှၢ်ဂ့ၤမးနီၤ အမ့ၢ်ပှၢ်နာ်က့ဒုး ပှၤမ့ၢ်ပှၢ်အဲၣ်အီၤဂ့ၤမးယလီၤနီၤ ပှၤ တပျၢၤ တပျၢၤ တပျၢၤဝဲဒၣ်န့ၣ် အိၣ်ဝဲဒၣ် ပှဲၤနံၣ်ပှဲၤလါလဲၣ် ထီၣ်ဖိဝဲဒၣ်တဂၤနီၤ ထီၣ်ဖိဝဲဒၣ်တဂၤလီၤဒီး ဘျီန့ၣ် အဝဲတဲဝဲဒၣ်တမ့ၢ်ဘၣ်, ဖိမုၣ်ဧၢ, နအိၣ်ဒီးပၢ်ဒုးမး, နသူၣ်ဆါသးနသးဆါသးက့ဧါ. သးဟဲအိၣ်ဒီးနၤအံၤ, ဒီးသးဝၤအံၤဒုး, သးသူၣ်ဆါသးသးသးဆါသးဒိၣ်, နီၢ်မ့ၢ်သးအိၣ်ဒီးသးမိၢ်သးပၢ်ဒ်, တဲဝဲဒၣ်. တုၤမ့ၢ်လၢသးအိၣ်ဒီးသးမိၢ်သးပၢ်န့ၣ်, တနံၤတနံၤန့ၣ် သးမဲာ်ထံန့ၣ်လီၤဝဲဒၣ်အိၣ်လၢအဘျီလါဆံမးတကးဘၣ်, တဲဝဲဒၣ်. မ့မ့ၢ်လၢသးဟဲအိၣ်ဒီးသးဝၤ, သးဟဲအိၣ်ဒီးနၤဃီန့ၣ် တၢ်အိၣ်ဒီးလၢတၢ်မုာ်တၢ်ခုၣ်လၢတၢ်အဲၣ်တၢ်ကွံလၢ တၢ်မုာ်တၢ်ယုၢ်လီၤ. သးတဘၣ်ဆိကမိၣ်သးတဘၣ်ဆိကမးတၢ်နီတမံၤဘၣ်တဲဝဲ. ဘျီန့ၣ်တုၤမ့ၢ်လၢအဖိအိၣ်လီၤဘျီဒီး အဖိန့ၣ်တဲဝဲဒၣ်တမ့ၢ်ဘျုးဘၣ်နီၤ, ဖိလီၤအိၣ်လၢပှၤကညီမိၢ်မိၢ်နီၢ်နီၢ်နီၤ, အိၣ်ဝဲဒၣ်ပိာ်ခွါတဂၤနီၤ, အိၣ်ဝဲဒၣ်လၢပိာ်ခွါတဂၤဘျီဒုးတၢ် အဝဲန့ၣ်တၢ် မ့ၢ်အတုၤလၢဖိအိၣ်လီၤလီၤဒီး အမံၤပှၢ်န့ၣ်အဲၣ်က့ၤမးနီၤ, တုၤမ့ၢ်လၢအမံၤပှၢ်န့ၣ်အဲၣ်လီၤဒုးတၢ် အမၤဟဲအဒဲၣ်ဃီဒုး သးခုက့ၤနီၤ, အမံၤပှၢ်အဲၣ်ဝဲဒၣ်အဒံၣ် အမံၤပှၢ်အဲၣ်ဝဲဒၣ်အဖိယါန့ၣ်နီၤ, တုၤမ့ၢ်လၢအဝဲသးခုလီၤဒီး မၤတဘၣ်ဘၣ်, အမံၤပှၢ်န့ၣ်ကွၢ်လီၤတၢ်အံၤနီၤ, ယမ့ၢ်ဘၣ်ကွၢ်အီၤလၢ ယဒဲးခီဒီး တဒ်သိးဒီးပှၤကူပှၤကညီဘၣ်နီၤ, အက့ၢ်အဂီၤဒီး တဒ်သိးဒီးပှၤကူပှၤကညီဘၣ်, မ့ၢ်ကဘၣ်ကွၢ်ဒီးလၢအသူၣ်အသးခီဒီး ဂ့ၤနီၢ်မ့ၢ်ပှၤကူပှၤကညီဒ်နီၤ, ဒ်သိးအတၢ်အဲၣ်တၢ်ကွံအီၤဒီးဂ့ၤနီၢ်ပှၤကညီဒ် အတၢ်အိၣ်တၢ်ဆိးအီၤဒုးဂ့ၤနီၢ်မ့ၢ်ပှၤကညီဒ် ဘၣ်ဃးဒီးလၢပလူဝဲဒုး အမံၤနာ်က့လၢပလူလီၤ, မ့ၢ်လၢအနီၢ်ကစၢ်အသူၣ်အသးဒုးဂ့ၤဒၣ်တၢ်လီၤ. ဘျီန့ၣ်အိၣ်လီၤဝဲဒၣ်အဖိခွါတဂၤဘျီဒုးသး, အမံၤပှၢ်န့ၣ်အဲၣ်ကမး, အမံၤပှၢ်တဲအီၤတမ့ၢ်ဘၣ်, ပိာ်မုၣ်နီၤ, နဖိခွါတဂၤဒုး မ့ၢ်ဒိၣ်ထီၣ်ဒုး ပကဒုးကၤန့ၣ် ပဒုးကၤတပှဲၤ, ဒီးမိၢ်ပၢ်ဧၢ, တဲဝဲနမ့ၢ်ဒုးကၤန့ၣ် ဒုးကၤတပှဲၤဒုးဂ့ၤဒၣ်ခီလီၤ. ဘျီန့ၣ်အိၣ်ဝဲဒၣ်တနံၣ်အခံနံၣ်အဒီးဝဲဒၢထီၣ်ဒီးတဒၢဒီးနၤ, ဝဲဒၢထီၣ်ဒီးတဒၢဘျီဒုးသး, အပှၤတဲအီၤ, ဝဲဒုး နဒၢထီၣ်ဒီးတဒၢလံ, ပှၤမုၣ်ပှၢ်ဧၢ, ခါဒုးနမိၢ်သးအီၣ်မတၤဒုးလဲၣ်, နမိၢ်သးန့ၢ်မနုၤလဲၣ်, တဲပၠးဝဲဒ်သိးဒီး နဖိန့ၣ် အမ့ၢ်အိၣ်လီၤမ့ၢ်ဝံၤဘျီဒုးသး, ဖဲနမိၢ်သးန့ၢ်တၢ်နမိၢ်သးအီၣ်ဒုး, နမ့ၢ်အီၣ်ဘၣ်ဒုးလီၤလၢနဖိဒီး ဖဲမိၢ်သးန့ၢ်တၢ်မိၢ်သးလဲၤမိၢ်သးအီၣ်တၢ်န့ၣ်, အဝဲန့ၢ်ဘၣ်အဝဲလဲၤဘၣ်အဝဲအီၣ်ဘၣ်ခဲလၢာ်လီၤ, ပှၤမုၣ်ပှၢ်ဧၢ. ပှၤတဲဝဲဒၣ်တမ့ၢ်ဘၣ်, ပှၤမုၣ်ပှၢ်ဧၢ, ဒ်သိးနတဲဒ်အမ့ၢ်ဒၣ်မ့ၢ်, တကၠိယသးဝဲဒၣ်ဒုး သးတမိၢ်သးအီၣ်တၢ်နီတမံၤဘၣ်, တဲဝဲဒၣ်, သးမံဘၣ်မ့ၢ်မုာ်ဒီး သးအီၣ်ဘၣ်မ့ၢ်ဝံၣ်န့ၣ် သးမ့ၢ်အိၣ်ဘၣ်လၢဆါဆါသးသးန့ၣ် ကဲလံ, တဲဝဲဒၣ်, သးမ့ၢ်အိၣ်ဘၣ်လၢခူပူၤဝ့ၢ်ပူၤယါအံၤဒုး သးသူၣ်မုာ်သးသးမုာ်လီၤ, မ့ၢ်ဒ်သိးလၢသးအိၣ်ဒီးသးမိၢ်သးပၢ်န့ၣ် သးမိၢ်သးပၢ်န့ၣ် အခူအိၣ်ဝ့ၢ်အိၣ်နာ်က့ဒီး သးတအိၣ်ဘၣ်လၢဝ့ၢ်ပူၤကကြီဘၣ်, သးတမံဘၣ်လၢအမုာ်ကကြီဘၣ်, တဲဝဲဒၣ်. တုၤမ့ၢ်လၢသးဟဲအိၣ်ဘၣ်နနၤဒုး ဘၣ်သးသူၣ်မုာ်ဘၣ်သးသးမုာ်ဒိၣ်မးနီၤ. ပှၤလၢအကျါန့ၣ်နီၤ တနီၤနီၤဒီးတဲထီၣ်ဝဲဒၣ်က့နီၤ အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်နီၤ, အဝဲတဲဝဲဒၣ်တၢ်လၢစီၤပၤဖိခွါသ့ၣ်နီၤ, န့ၢ်ဖိန့ၢ်မါသ့ၣ်ဘၣ်န့ၢ်မးလၢပလူၤနီၤ တဘၣ်မနုၤလၢပှၤကညီအိၣ်ဖျိအိၣ်ဂၤန့ၣ် အဝဲတအဲၣ်ဘၣ်န့ၣ်နီၤ. တၢ်တနီၤနီၤတဲဝဲဒီး မၤတဘၣ်တၢ်အကစၢ်တၢ်ဝံကစၢ်တၢ်ကၠီၤန့ၣ်ဒီး ကစၢ်ဝံကစၢ်ကၠီၤဝဲဒၣ်, တနၢ်မက့ဒုး ပလူၤနာ်က့ တမ့ၢ်လၢပလူၤအၢပလူၤသီမး တဲဒၣ်ပလူၤလၢအဂ့ၤတဒုယဲလီၤဒီး ခီဒုးအမ့ၢ်ဒုးမ့ၢ်နၤ တဲပတဲနာ်က့ဒုး ယဲယဲဒုး စီၤပၤဖိခွါမ့ၢ်နၢ်ဟူဒုး တကဲထီၣ်တၢ်လၢပဂီၢ်ဘၣ် တဲပတဲပတဲဖဲဒုး ပဘၣ်လီၤမၢ်ဖဲအံၤလီၤ. အၢ တဲတဲဖဲလီၤမၢ်ဖဲအံၤ မ့ၢ်တဲဖဲဒုး လီၤမၢ်ခဲတဂီၤခဲတဂီၤခဲတဂ့ၤဒုး တပ့ၢ်ဘၣ် တဲတဲဖဲကဲလံ. တဘျီညါခဲန့ၣ် ဆိလီၤခိၣ်ဖံး ဆိလီၤခိၣ်မါဒီးန့ၣ်နီၤ, ပှၤအိၣ်ဒီးဝဲဒၣ်န့ၣ် ပှဲၤနံၤပှဲၤသီလဲၣ်, တဲဝဲဒၣ်အဖိ အိၣ်ဖျဲၣ်ဒီးဝဲတဂၤနီၤ. တုၤမ့ၢ်လၢအဖိအိၣ်ဖျဲၣ်လီၤတဂၤန့ၣ် တဲဝဲဒၣ်အပိာ်ခွါဒီးကဲလီၤနီၤ. အပိာ်ခွါန့ၣ် တဲဝဲဒၣ်ပှၤဖိပိာ်ခွါဒီးလံ, တၢ်တုၤလၢအိၣ်ဖျဲၣ်လီၤဘျီဒီး ပှၤတဲဝဲဒၣ် တၢ်လၢဖိပိာ်ခွါအံၤ တဲဝဲဒၣ်မ့မ့ၢ်ဒ်သိးလၢ ပှၤသးပှၢ်တဲလၢညါန့ၣ် တဲဝဲဒၣ်အမါ ပလူၤမုၣ်န့ၣ်မးနီၤ. မ့မ့ၢ်လၢ သးသးပှၢ်တဲကိၤတဲဒိဝဲဒၣ်န့ၣ် တဲတၢ်လၢပဖိဝဲကိးလၢပိာ်ခွါအံၤဒီး မ့ၢ်တၢ်လၢပကစၢ်သးဒီးပကစၢ်လီၤ. တဲဝဲဒၣ်မ့မ့ၢ်က့လၢ ဖိဝဲကိးလၢပိာ်မုၣ်န့ၣ် ပတၢ်ဟဲဝံဒီးပကစၢ်လီၤ. အအံၤဒီးပကစၢ်ဃုန့ၢ်ပကစၢ်န့ၢ်ဘၣ်လီၤ တဲဝဲဒၣ်. တနၢ်မ့ၢ်က့ဒီး တကစၢ်ဃုန့ၢ်တနၢ်မ့ၢ်က့န့ၣ် တဲဝဲဒၣ်ခီဒုး တမ့ၢ်လၢပှၤကညီမျိုးဘၣ်နာ်က့န့ၣ် နဲဒၣ်ခီဒုးမ့ၢ်လၢပလူၤအမျိုး တဲဝဲဒၣ်. သးဝဲခီဒုးမ့ၢ်တၢ်လၢပှၤကညီမျိုးဒီး ဒ်သိးသိးလိာ်သးလီၤ အခါဒုး ဒ်သိးဒီးသွံၣ်ထံဖံးညၣ် သွံၣ်ဒီးသွံၣ်ဃီညၣ်တညၣ်ဃီလံ တဲဝဲဒၣ်တဘၣ်ဆိကမိၣ်ဆိကမးနီတမံၤဘၣ် တနၢ်မ့ၢ်က့ဒုး ယတဲနၤတနၢ်မ့ၢ်က့ကန့ၣ်န့ၣ် တလိၣ်ဆိကမိၣ်နီတမံၤဘၣ် တဲပှၤမုၣ်ပှၢ်ဧၢ. အမါနီၢ်ပလူၤမုၣ်ဃီဒုးတဲအီၤဒီးမ့ၢ်ဝဲလဲၣ် ပှၤမုၣ်ပှၢ်သးဝဲန့ၣ် နတဲနာ်က့သးတပူၤဂ့ၤပူၤဂ့ၤန့ၣ် သးတဆိကမိၣ်သးတဆိကမးနီတမံၤဘၣ် ဒ်သိးလၢလဲၤပူၤကွံာ်လၢညါန့ၣ် sorry နီၤ ဒ်သိးလၢလဲၤပူၤကွံာ်လၢညါန့ၣ် တဲဒၣ်ဘၣ်ဃးဒီးလၢသးမိၢ်သးပၢ်တဲသးန့ၣ် ဆါနီၢ်မ့ၢ်ဒံးတထံၣ်တဆူ တထံၣ်တဆူလီၤ တဲဝဲ. မ့မ့ၢ်လၢသးမိၢ်ဒီးသးပၢ်ဒီး သးဆိကမိၣ်ထံဝဲဒၣ်ဃဲဃဲခါန့ၣ် တမ့ၢ်လၢအတၢ်သးမုာ်သူၣ်မုာ်သးမုာ်သးဘၣ် တဲဝဲဘၣ်သးအုးလၢ ခံလၢလာ်သ့ၣ် ကထံၣ်ဖုးကတိၤဖုးသးတဘျီဘျီဧါ တသ့ၣ်ညါဘၣ် မ့ၢ်ထံၣ်ဖုးတိၤဖုးသးတဘျီဘျီဒီး ကကဲထီၣ်န့ၢ်သးတၢ်အၢတၢ်သီ ကကဲန့ၢ်ဘၣ်သးယၤသူယၤပဲ တလိၣ်ဘၣ် ပှၤမုၣ်ပှၢ်ဝဲတဲဝဲ နသူၣ်မ့ၢ်မုာ်နသးမ့ၢ်မုာ်ခီန့ၣ် နပၢ်န့ၣ်မ့ၢ်ဟဲ တနာ်က့တပူၤလၢ်လၢ်န့ၣ် အပျဲၢ်မ့ၢ်ဂ့ၤ အကစၢ်မ့ၢ်ဂ့ၤ နမ့ၢ်ဒုးလီၤလၢခးသံန့ၣ် သးတပျံၤဘၣ် တဲဝဲ ဟဲနာ်က့လၢတၢ်ဖးဖီမ့ၢ်ဂ့ၤ လၢကီၢ်လၤဒ့မ့ၢ်ဂ့ၤ လၢဟီၣ်ခိၣ်လာ်မ့ၢ်ဂ့ၤ သးတပျံၤဘၣ် တဲဝဲ သးကခးတသ့ဂီၤလၢသံလီၤ. တဲဝဲ မ့မ့ၢ်လၢသးပျဲၢ်သးဘီၣ်ဒုး နခးသံနာ်က့ဒုးန့ၣ် မ့မ့ၢ်လၢသးမိၢ်သးပၢ်ဒုး သးတဒိၣ်လၢနၤဘၣ် သးတဟ့ၣ်နၤအခွဲးအယ့ၢ်ဘၣ် တဲဝဲ. သးမ့ၢ်ဟ့ၣ်နၤအခွဲးအယ့ၢ်ခီဒုးဒ်သိးဒီး သးတၢ်ဒဲးဘး သးမ့ၢ်သံနာ်က့ခဲကိးသဃၣ်န့ၣ် သးကတၢၢ်ထီၣ်သ့ၣ်တန့ၢ်ဘၣ် တဲဝဲ. ဒ်သိးဒီးသးမိၢ်သးပၢ်ဒီးကွၢ်ဒိၣ်ထီၣ်သး, ဒ်သိးဒီးသးမိၢ်ဂီၤဒုးသးအီၣ်ဘၣ်အနုၢ်ထံ, ဒ်သိးဒီးသးပၢ်ဂီၤဒုးသးအီၣ်ဘၣ်ကပၢၤထံ တဲဝဲဒၣ်. မ့ၢ် တဲဝဲ ပှၤမုၣ်ပှၢ်န့ၣ် နတဲန့ၣ်မ့ၢ် သးကအိၣ်လၢနၤလီၤ တဲဝဲ. တဘျီညါခဲန့ၣ် တုၤဒီးအိၣ်ဖျဲၣ်အီၤတဂၤဘျီဒုး တၢ်အဖိခွါန့ၣ် အိၣ်ဝဲဒၣ်ခံဂၤလံ. တဲဒၣ်ကွၢ်ကွၢ်ဝဲဒၣ်ဖိန့ၣ် နီၢ် ပမ့ၢ်တဲလၢဖုၣ်န့ၣ် တနံၤဘၣ်တနံၤ တနံၤဘၣ်တနံၤန့ၣ် တဲဖိခွါခံဂၤန့ၣ် တဲဝဲဒၣ်. ပှၤဖိခွါခံဂၤန့ၣ် လူၤလီၤခ့ချုး ထဲသိးသိးတုၤသိးသိး တၢ်မ့ၢ်သးလၢအပုၢ်ဂၤဒီး အညါကၢ်ဝဲတကဲးနီၤ, အညါကၢ်ဝဲတကဲးဒီး အဂံၢ်ကၢ်ဝဲတကဲးနီၤ. မ့မ့ၢ်လၢအဝဲတဂၤန့ၣ်ဒုး အဂံၢ်ဆူၣ်ဝဲတကဲးဒီး တၢ်အနီၢ်ဒိၣ်ဝဲတကဲးဒီး အနီၢ်ဒိၣ်ဒီးတဒိၣ်ဘၣ်နီၤ, အညါပှၢ်ဝဲတကဲးဒီး အဂံၢ်တဆူၣ်ဝဲဒၣ်တကဲးနီၤ. ပှၤမ့ၢ်ကန့ၣ် အိၣ်ပှဲၤနံၤပှဲၤသီလဲၣ်, အဖိခွါန့ၣ်တဲဝဲဒၣ်, ပှၤကညီအဖိခွါန့ၣ်လၢ အဝဲကိးတဂၤန့ၣ် ပမ့ၢ်ဘၣ်တဲဘၣ်ဒီး အိၣ်ညီလၢ 7 နံၣ် 8 နံၣ်လၢအနံၣ် 10 လံနီၤ. အိၣ်ဒၣ်လၢအနံၣ် 10 10 ထီၣ်လံ. ဘျီညါကဲန့ၣ် ပှၤဖိခွါခံဂၤန့ၣ်ဘၣ်ဒီး ပှၤကညီလၢဒိၣ်တန့ၢ်ဂဲၤတကဲဒိၣ်ဒိၣ်ယံဘၣ်နီၤ. မ့မ့ၢ်တၢ်မံၤမံၤဒုး ပမ့ၢ်ဘၣ်တဲလၢ မ့မ့ၢ်ပှၤကူ မ့မ့ၢ်ပှၤကညီန့ၣ် အိၣ်လၢအလုၢ်အိၣ်လၢအလၢ်ဒ်သိးဒီး ကဘၣ်မၤတၢ်ဖံး ကဘၣ်မၤတၢ်မၤ မ့မ့ၢ်လၢ ပှၤဘါယွၤပတီၢ်ဒီး ကဘၣ်ကိးဘါန့ၢ်ဝဲယွၤနီၤ. မ့မ့ၢ်လၢပှၤထီၣ်သ့ၣ်ခီဒုး ကဘၣ်က့ၣ်ဆူၣ်က့ၣ်ကၠီးန့ၢ်ဝဲစုနီၤ. ဒ်သိးဒီးအမံၤပှၢ်ခံနဲမတၤဒီး အဖံအဖုလၢပလူတပၤန့ၣ် ကဘၣ်ဟဲကမဲပ့ၤထီၣ်မတၤနီၤ. ပမ့ၢ်ဘၣ်တဲဒ်သိး မ့မ့ၢ်ဒ်သိးပှၤကညီဒုး အဖံအဖုလၢပလူတပၤန့ၣ် လၢအမိၢ်ထံးတပၤဒီး ကဘၣ်ဟဲကမဲပ့ၤထီၣ်ဝဲန့ၢ်ဝဲအစု ကဘၣ်ဟဲက့ၤန့ၢ်ဝဲအစုနီၤ. မ့မ့ၢ်လၢ တဂၤလၢလုၢ်လၢ် တဂၤလၢလုၢ်လၢ်န့ၣ်နီၤ. ဒ်သိးဒီးအဝဲန့ၣ် အလုၢ်လၢ်အိၣ်ယါန့ၣ်ဒီး ဒ်သိးဒီးအမိၢ်ပၢ်လၢပလူဃီဒီး တဟဲဝဲတဘူၣ်ဘၣ်ဘၣ်နီၤ. ဒ်သိးဒီး တဒ်သိးလိာ်သးဘၣ်ယါန့ၣ် အမိၢ်ပၢ်ဃီဒီး တၢ်တမိၣ်သးဝဲဘၣ်ဘျီဒီး အမိၢ်ပၢ်န့ၣ် တမိၣ်သးဟဲယဘၣ်နီၤ. ပှၤတဘျီန့ၣ် ဒီဖိမိၢ်သၢဂၤန့ၣ် နဝဲစံၣ်လီၤဟးဝဲဒၣ်လၢ ဝ့ၢ်ခီၣ်ထံးန့ၣ်နီၤ, ခွဲပျီဝဲဒၣ်ဝ့ၢ်ခီၣ်ထံး ဒီဖိမိၢ်သၢဂၤန့ၣ် တနံၤဘၣ်တနံၤ, တနံၤဘၣ်တနံၤနီၤ. ဖဲတၢ်တနံၤန့ၣ်အတီၢ်ပူၤန့ၣ် တဲဝဲဒၣ်မ့ၢ်ဘၣ် နပှၤဖုပှၢ်ဧၢ, သးကဟးကသုၣ် သးကဟးကပျီဝဲတထံၣ်ဧါ, သးကဟးကသုၣ်ဟးကပျီန့ၣ် သးဖိခွါလၢ ဒီးအယံာ်ထီၣ်တစဲးလၢတၢ်လီၤပျီပူၤန့ၣ်နီၤ. သးကလဲၤဟးလိာ်ကွဲယကွၢ်သးဖိတထံၣ်, တဲဝဲတနၢ်မ့ၢ်က့ၤဒီးသးတလဲၤယံာ်ယံာ်ဘၣ်, သးကလဲၤဖဲကွၢ်ကၠိဝ့ၢ်ဖျါက့လီၤ တဲဝဲ. အဝၤတဲအီၤဒီး နမ့ၢ်အဲၣ်ဒိးဟးယူၤနဖိခွါယါန့ၣ်ခီဒီးဟးယၤ, တဲဝဲတနာ်က့ဒီးတဘၣ်လိၣ်လဲၤယံာ်ယံာ်ဘၣ်, နမ့ၢ်လဲၤယံာ်ယံာ်ဘၣ်ဖုးန့ၣ် ဒ်သိးနမိၢ်ဒီးနပၢ်န့ၣ် မ့ၢ်ကဟဲလူၤပိာ်ထွဲနၤဘၣ်သ့ၣ်သ့ၣ်ဧါ, တဲဝဲ. ဒီးတဲဝဲဒၣ်တၢ်ဆၢကတီၢ်ဒီးဖးယံာ်လံဒီး န့ၢ်ထီၣ်အနံၣ်လၢအဆံဒုး တကြၢးဘၣ်လၢသးဟဲလူၤဒီးသးဘၣ်မး, ဒ်ကသိးလၢကြၢးဘၣ်လၢအသူၣ်မုာ်အသးကမုာ်ထီၣ်လံမး. အဝၤတဲအီၤ တဲဒုးတဲလီၤတံၢ်ဒုးတဲလီၤတံၢ်တသ့ဘၣ်, တၢ်ဝဲဒုးခါဒီး သးဘၣ်အိၣ်လၢနူၢ်ထီပြၢ်သးပူၤလီၤ. ခါဒီးနဲဒၣ်န့ၣ် နဃ့လီၤဟးလီၤဒီး သးကွၢ်ထွဲနၤဒုးတချုးကိးထံၣ်ဘၣ်, တဲဝဲ. တချုးကိးထံၣ်ဘၣ်, အဝဲမၢလီၤဝဲဒၣ်အမါန့ၣ်ဘျီဒုး အမါန့ၣ်တၢ်မုာ်ဝါထီၣ်လီၤဒုး အဝဲစံၣ်လီၤဟးယိၤဝဲဒၣ်အဖိန့ၣ်နီၤ. စံၣ်လီၤဟးယိၤဝဲဒၣ်အဖိလၢတၢ်ပျီပူၤန့ၣ် ပှၤစံၣ်လိာ်ကွဲယၤဖိန့ၣ် ဂဲၤကလံၣ်ယၤဖိန့ၣ်, တဲဝဲဒၣ်ပလူနၢ်ပလူမုၣ်န့ၣ် တဲဒၣ်ပှၤဂဲၤကလံၣ်အီၤဒီးသ့ယနီၤဘၣ်ဒီး ဂဲၤကလံၣ်အီၤဒီးသ့ယ မၤထါအီၤတဘၣ်ယ သးဝံၣ်ယၤဖိတၢ်တၢ် စံၣ်လိာ်ကွဲယၤဖိန့ၣ်နီၤ. ပှၤစံၣ်လိာ်ကွဲယၤဖိန့ၣ် ဒ်သိးလၢ ပမ့ၢ်ဘၣ်တဲဒီးလၢ နီၢ်ပလူမုၣ်အမိၢ်ဒီးပၢ်န့ၣ်နီၤ. ဖဲတၢ်တနံၤအတီၢ်ပူၤန့ၣ်နီၤ အဝဲကွၢ်ကၠိလီၤတၢ်ဝးဝးဝးန့ၣ်နီၤ. အဝဲကွၢ်ကၠိလီၤတၢ်ဝးဝးဝးန့ၣ် အဝဲထံၣ်ဝဲဒၣ်လၢ အဖိမုၣ်ဟးလိာ်ကွဲဝဲဒၣ်ဒီးအဖိခွါန့ၣ်နီၤ, ဒီးအလံၤခံဂၤန့ၣ်ဒီး ပှၤလၢအဝဲသးဒွဲပူၤန့ၣ်နီၤ ဒ်သိးသူၣ်တမုာ်သးတမုာ်ဘၣ်, ဒ်သိးဒီးအဖိမုၣ်ဂီၤဒီး တမ့ၢ်ဝဲဒၣ်လၢပလူမျိုးဘၣ်နီၤ, အဝဲန့ၢ်ဝဲဒၣ် န့ၢ်ဝဲအဝၤန့ၣ် တမ့ၢ်ပလူမျိုးဘၣ်ဒီး ဒ်သိးဒီးအဝဲသူၣ်တမုာ်အဝဲသးတမုာ်ဘၣ်န့ၣ် ပှၤအဝဲပျဲလီၤဝဲဒၣ်အဝဲအပျဲၢ်န့ၣ် ပျဲလီၤဝဲဒၣ်ပျဲၢ်န့ၣ်, ကဲပျဲၢ်ဖိပျဲၢ်လံၤ, ဘၣ်ဃးလၢသးဖိမုၣ်န့ၣ် လဲၤဖီၣ်န့ၢ်သးတထံၣ် တဲဝဲ. ဒီးအပျဲၢ်န့ၣ်တဲအီၤ တမ့ၢ်ဘၣ် ပလူစီၤပၤ ဒီးနဖိမုၣ်ဒီးလဲၤန့ၢ်ဖိလဲၤန့ၢ်မါဒီး ဘၣ်တၢ်လီၢ်တၢ်ကျဲတဘၣ်လံဒီး န့ၢ်လၢစီၤပၤဖိခွါတညါခဲ နဘၣ်လိၣ်ဆိကမိၣ်တဘၣ်လိၣ်ဆိကမိၣ်နီတမံၤဘၣ် အအိၣ်န့ၣ်အိၣ်ဒၣ်ဝဲ အိၣ်ယၤန့ၣ်အိၣ်တသ့ဘၣ်တဲဝဲ, သးသူၣ်တမုာ်သးသးတမုာ်ဘၣ်, လဲၤဖီၣ်န့ၢ်က့ၤသး ဟးက့ၤကိးန့ၢ်သး. ဒ်သိးန့ၣ် အပျဲၢ်န့ၣ်တဲအီၤ တမ့ၢ်ဘၣ်ပလူစီၤပၤ, လၢညါခါန့ၣ်လဲၤပူၤကွံာ်န့ၣ် ဒ်သိးဒီးနဖိမုၣ်အိၣ်ဒီးနၤန့ၣ် နမၤလိအီၤ နမၤအၢအီၤ နဃ့ဟး နဃ့ဟး နဝီဟးအီၤ, နတဲအီၤလၢ အိၣ်ဘူးအိၣ်တံၢ်ဒီးယၤတဂ့ၤ, နအီၣ်တၢ်နအီတၢ်တဒ်သိးတသးဘၣ်. နမၢလၢအဟးလီၤဒီးမုၢ်တနံၤက့ၤအဟးလီၤ, အဟးလီၤလီၤဒီး အဝဲန့ၢ်က့ၤဖိန့ၢ်က့ၤဝၤလၢ ပှၤစီၤပၤဖိခွါလၢပှၤဟီၣ်ခိၣ်ဖိဒီး ဘၣ်မနုၤလဲၣ်လၢနသူၣ်တမုာ်သးတမုာ်ဘၣ်ကန့ၣ်န့ၣ် ဘၣ်မနုၤလဲၣ်လၢတၢ်ဂ့ၢ်တၢ်ကျိၤလၢသးမ့ၢ်တဲဒုးထီတလၢတဲဝဲ, အခါန့ၣ်လဲၤလၢချ့သးမၢလီၤန့ၣ်လဲၤလီၤ. ဘျီန့ၣ်အပျဲၢ်တဲအီၤ မ့ၢ်ကစၢ်စီၤပၤသးကလဲၤဒၣ်ဝဲ. ဘျီန့ၣ်ဘါလီၤဝဲဒၣ်ဝံၤလီၤဒီးဝဲလဲၤလီၤဝဲဒၣ်န့ၣ် အပျဲၢ်န့ၣ်လဲၤလီၤဝဲဒၣ်န့ၣ်ယဲၢ်ဂၤန့ၣ်တဲဝဲဒၣ် လဲၤလီၤဝဲဒၣ်ယဲၢ်ဂၤန့ၣ်တၢ်, အဝဲလဲၤလီၤဘျီဒီးတၢ်, နီၢ်ပလူမုၣ်န့ၣ် လိာ်ကွဲဝဲဒၣ်ဖိခွါန့ၣ်နီၤ လၢပျီဖးလဲၢ်ပူၤန့ၣ်နီၤ, လိာ်ကွဲက့ၢ်လိာ်ကွဲဝဲဒၣ်အဖိခွါန့ၣ် ပှၤ ဝးဝး ဝးဝးန့ၣ် တဲဝဲဒၣ်တၢ်တဘှံးတၢ်တတီၤဘၣ်နီၤ ဒီဖိမိၢ်သၢဂၤန့ၣ် က့ၢ်လိာ်ကွဲ က့ၢ်လိာ်ကွဲတၢ်ကိၢ်လီၤဒီးအိၣ်ဘှံးနီၤ တုၤလၢမုၢ်ထူၣ်ပှံၢ်အဆၢကတီၢ်န့ၣ် တဲဒၣ် ဘၣ်ဃးဒီးလၢနီၢ်ပလူမုၣ်အမိၢ်ဒီးအပၢ်ပျဲၢ်န့ၣ် ဟဲလီၤဝဲဒၣ်တုၤ ဟဲလီၤတုၤလီၤဒုးတၢ်, ဟဲလီၤဝဲတ့ၢ်ဝဲဒၣ်န့ၣ် နဲၣ်ဝဲဒၣ်ဒီးဃဲၤ နဲၣ်ဝဲဒၣ်ဒီးဒီ, နဲၣ်ဝဲဒၣ်ဒီးဃဲၤ နဲၣ်ဝဲဒၣ်ဒီးဒီလီၤဒုးတၢ်, ဒ်သိးဒီးနီၢ်ပလူမုၣ်အဖိခွါဃီဒုး က့ၤဖီၣ်ဟုတ့ၢ်ဝဲဒၣ်အမိၢ်န့ၣ်, က့ၤဖီၣ်ဟုတ့ၢ်ဝဲဒၣ်အမိၢ်န့ၣ် တဲဝဲဒၣ်မိၢ်မိၢ်, မ့ၢ်တဂၤလဲၣ် လၢဟဲနဲၣ်ဝဲဒီးဃဲၤ ဟဲနဲၣ်ဝဲဒီးဒီ အဝဲတဲဝဲဒၣ်အမိၢ်န့ၣ်တဲဆၢအီၤ တမ့ၢ်ဘၣ်ဖိခွါဧၢ, တဲဝဲဒၣ်ဖိခွါဒိၣ်ဖိခွါဆံးဧၢ, ပှၤဟဲဝဲပှၤဒီးဃဲၤဒီးဒီတကျးဒီး တမ့ၢ်လၢပှၤဂိၢ်ပှၤဂၤဘၣ်, တဲဝဲဒၣ်မ့ၢ်တၢ်လၢနဖုပလူအပျဲၢ်အဘီၣ်လီၤ တဲဝဲဒၣ်. ဘျီန့ၣ် ဒ်သိးဒီးအပလူ ခံဒုသၢဒုလွံၢ်ဒုယဲၢ်ဒုန့ၣ် အဝဲတဲဝဲဒၣ်နီၢ်ပလူမုၣ်န့ၣ်နီၤ, အခါအံၤဘၣ်ဃးဒီးလၢနၤတဂၤန့ၣ် တဲဝဲဒၣ်, နကဘၣ်က့ၤပျၢ်က့ၤယခံ, တဲဝဲ နကဘၣ်က့ၤပျၢ်ခံ နဖိခွါခံဂၤန့ၣ် မၢက့ၤကဒါက့ၤလၢအပၢ်အိၣ်န့ၣ်, မ့တမ့ၢ်ဘၣ်န့ၣ် နဖိခံဂၤအံၤ ပကက့ၤကၠီၣ်န့ၢ်နပၢ်, နကစၢ်န့ၣ်က့ၤအိၣ်က့ၤလၢနဝၤအိၣ်န့ၣ်. နီၢ်ပလူမုၣ်န့ၣ်တဲဆၢ, မၤတဘၣ်ဘၣ်, ပၢ်ပျဲၢ်ပၢ်ဘီၣ်ဧၢ, ယပၢ်မၢလီၤနၤဒ်ယသ့ၣ်ညါလံတဲဝဲ, တနၤမ့ၢ်က့ၤဒီးနတူၢ်လိာ်ဝဲယ တၢ်ဃ့တၢ်ကိးတခီတဘျီယမး တဲဝဲဒၣ် ယဝဲဒၣ်ခီဒုး ယဖိခံဂၤဒီးအနီၢ်ဆံးဒံးကလီၤတဲဝဲ, ဒီးတလဲၤတသ့ဒီးတက့ၤတသ့ဒိၣ်ဒိၣ်ဒံးဘၣ်, တနၤမ့ၢ်က့ၤဒီးပျၢ်လိာ်န့ၢ်ကွၢ်ယတၢ်ကမၣ်တုၤလၢ ယဖိခွါခံဂၤမ့ၢ်ဖိသၣ်ခွါဘျီဒီး ယမ့ၢ်ဘၣ်က့ၤဒီးယကက့ၤဒၣ်ဝဲ, ယမ့ၢ်ဘၣ်သံဒီးယကသံဒၣ်ဝဲလီၤ တဲဝဲ, နက့ၤတဲဘၣ်န့ၢ်ယမိၢ် ယက့ၤတဲဘၣ်န့ၢ်ယပၢ်ယၤန့ၣ် နီၢ်ပလူမုၣ်ဧၢ, တဲဝဲဒၣ်ဘၣ်ဃးလၢနၤတဂၤဒီး နပၢ်ဒီး နမိၢ်ဒီးနပၢ်ဒီး တၢ်ကလုၢ်လီၤတုၤမ့ၢ်လၢ တၢ်သံအပတီၢ်လီၤ တဲဝဲဒၣ်. ဘၣ်ဃးဒီးလၢနၤတဂၤအံၤ ပကိးနၤမ့ၢ်တန့ၢ်ဘၣ်န့ၣ် ဘၣ်ကိးဆူၣ်ကိးကၠီ, ကိးဆူၣ်ကိးကၠီမ့ၢ်တန့ၢ်ဘၣ်န့ၣ် ကဘၣ်အိၣ်ဒီးတၢ်မၤဒၢၣ်မၤလီၢ်, တၢ်မၤဒၢၣ်မၤလီၢ်မ့ၢ်တကးဘၣ်မဲာ်ညါန့ၣ် ကဘၣ်အိၣ်တုၤလၢတၢ်သံပတီၢ်ညါခဲ, ဘၣ်ဃးဒီးလၢနပၢ်နမိၢ်န့ၣ် အမၢလီၤဝဲဒၣ်တၢ်ကတိၤဝဲန့ၣ် တဲဝဲဒၣ်နကနၣ်န့ၣ်မး အမၤသးဒ်လဲၣ် နတၢ်ဃုထၢန့ၣ် နကက့ၤလၢမုာ် မ့ၢ်နတက့ၤလၢမုာ်ဘၣ်လဲၣ်. နီၢ်ပလူမုၣ်တဲအီၤက့ၤလံ, မ့ၢ်ဒ်သိးဒီးယပၢ်မၢလီၤနၤဒီး ယဝဲဒၣ်ယက့ၤတသ့ဒံးဘၣ်, တၢ်ယဖိနီၢ်ဆံးဒံး, ယဃ့ဝံသးစူၤလၢ ဃ့ဝံသးစူၤသုလၢ အဘၣ်ဘၣ်မ့ၢ်မ့ၢ်လၢအဂ့ၤဂ့ၤဘၣ်ဘၣ်လီၤ. က့ၤတဲဘၣ်န့ၢ်ယမိၢ်ဒီးယပၢ်န့ၣ်, မ့မ့ၢ်တုၤလၢယဖိမ့ၢ်ဖိသၣ်ခွါဘျီဒီး ယကက့ၤဒၣ်ဝဲ, ခါဒုးယဖိနီၢ်ဆံးဒံး အမ့ၢ်အိၣ်ဒီးဒီးအပၢ်န့ၣ် အပၢ်ဃီဒုးကွၢ်ဆွဲအီၤဒုးတသ့ကိးထံၣ်ဘၣ်, အပၢ်ဃီဒုးအိၣ်ဒီးတၢ်လဲၤအိၣ်ဒီးတၢ်က့ၤ, တဲဝဲ ယက့ၤတသ့ဒံးဘၣ်, တဲဘၣ် က့ၤတဲဘၣ်ယမိၢ်ဒီးယပၢ်န့ၣ်, ပှၤပလူအပျဲၢ်ကလိၣ်ဘျီဒီး အဝဲဖီၣ်တ့ၢ်ဝဲဒၣ်န့ၣ်, အဝဲဖီၣ်တ့ၢ်လီၤဒီး ဖီၣ်တ့ၢ်ဝဲဒၣ်လၢအဖိခွါခံဂၤန့ၣ်နီၤ, ဖီၣ်တ့ၢ်ဝဲဒၣ်လၢအဖိခွါလီၤဒီးတၢ်, နီၢ်ပလူမုၣ်န့ၣ် အဝဲတဲဝဲဒၣ် အပၢ်ပျဲၢ်န့ၣ်, နီၢ်တမ့ၢ်ဘၣ်, ယပၢ်ပျဲၢ်ဧၢ, တဲဝဲပျၢ်န့ၢ်က့ၤယဖိခွါခံဂၤန့ၣ်, ပျၢ်န့ၢ်က့ၤယဖိခွါခံဂၤန့ၣ်, မ့ၢ်ယၤန့ၣ်န့ၣ် ယကက့ၤထီၣ်ဝဲလၢယကစၢ်, တဲဘျီညါခဲန့ၣ် အပျဲၢ်ခံဂၤန့ၣ် ပှၤမၤဒၢၣ်ဝဲဒၣ်အဖိခွါခံဂၤန့ၣ်နီၤ, တဂၤခံထံၣ်သၢထံၣ်ဘျီဒီး ပှၤနီၢ်ဘလူမုၣ်န့ၣ် ဘျီညါခဲန့ၣ် အဝဲသးဂ့ၤနာ်က့န့ၣ် အဝဲသးပှံၢ်ထီၣ်တၢ်လံနီၤ. အဝဲသးပှံၢ်ထီၣ်တၢ်ဘျီဒီးတၢ် အဝဲဟဲဝဲဒၣ်န့ၣ်နီၤ, ဒိးဝဲဒၣ်ဒီးအပၢ်ပျဲၢ်န့ၣ် ဖဲန့ၣ်တၢ်ပျၢ်နီၤ, နၤဒုးယၤဒုး နၤဒုးယၤဒုး နၤဒုးယၤဒုးလီၤဒုးတၢ် တပျုၢ် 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 ပှၤအိၣ်လၢအနၣ်ရံၣ်ယဲနီၤ, အိၣ်လၢအနၣ်ရံၣ်လီၤဒုးတၢ် အပၢ်ပျဲၢ်တၢ်န့ၣ် ဘၣ်ဒိဘၣ်ထံးကလဲာ်ယဲနီၤ. အဝဲနာ်က့ဒုးဘၣ်ဒိက့နီၤ, ဘၣ်ဒိနာ်က့ဒုးဒ်သိးဒီး အဝဲန့ၣ်ဘၣ်ဒိနာ်က့ဘၣ်ဒိကၢ်ဝဲဒၣ်တကဲးနီၤ. ဘျီညါခဲန့ၣ် အဝဲဖီၣ်ထီၣ်ဖိခွါလီၤဒုးက့ၤစံၣ်ဝဲဒၣ်န့ၣ်နီၤ. က့ၤစံၣ် က့ၤစံၣ်လီၤဒုးတၢ် ကးတၢ်ပှၤသီယဲၢ်ဂၤညါခဲနီၤ, ကးသီယဲၢ်ဂၤလီၤဒုး ပှၤဟိးထီၣ်ပှၤတရီးတ့ၢ်ထီၣ်ချုးနီၤ, ပှၤတရီးတ့ၢ်ထီၣ်ချုးလီၤဒုးတၢ် အဝဲတဲဒၣ်ဖိခွါဧၢ စံၣ်မဲာ်ဆူၣ်ဃီ. အဖိခွါဃီဒုး တဲဝဲမိၢ်ဧၢ ပကစံၣ်ဒ်လဲၣ်, ဒီးပဝဲဒၣ်ဒီးပဒီပုၢ်ဝဲၢ်ခံဂၤ ဒီးပမ့ၢ်စံၣ်ဒီးပစံၣ်ဒီးပမိၢ်, ပမိၢ်အိၣ်တီၢ်လီၤဒုး ဘၣ်ပသူၣ်တမုာ်ပသးတမုာ်ဘၣ်, မိၢ်ဧၢတဲဝဲ. အမိၢ်တဲအီၤ ဖိခွါဧၢ မၤတဘၣ်ဘၣ်, မိၢ်တၢ်ဂုၤယၤဒီးမိၢ်ဂုၤယၤလီၤ. နသုဝဲန့ၣ်သုက့ၤကၢ်ဃီ, မိၢ်တဲ. ဒီးတဲဝဲ မ့ၢ်ယၤန့ၣ်ခီန့ၣ် တၢ်ကက့ၤဒၣ်ဝဲ, မိၢ်ဘျီန့ၣ် ဝဲခဲန့ၣ် ဒီပုၢ်ဝဲၢ်ခံဂၤန့ၣ် က့ၤစံၣ်ဝဲဒၣ်န့ၣ်နီၤ. က့ၤစံၣ် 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 က့ၤစံၣ်တုၤဝဲဒၣ်လၢကစၢၢ်ခိၣ်န့ၣ်နီၤ, ကွၢ်ကၠိလီၤဝဲဒၣ်န့ၣ် ပှၤမ့ၢ်ဘၣ်ဃးလၢအမိၢ်ဒီးအပၢ်ပျဲၢ် ဒီးဖုပျဲၢ်ယဲၢ်ဂၤန့ၣ်နီၤ, ဒိးသးဒ်န့ၣ် ဒုး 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 ဒုး, ပှၤဘၣ်ဒိဘၣ်ထံးန့ၣ် အပၢ်ပျဲၢ် ဒ်သိးဒီးဖုပျဲၢ်ယဲၢ်ဂၤန့ၣ် ဘၣ်ဒိဘၣ်ထံးခိၣ်တဲာ်နၢ်တဲာ်နီၤ, ဒ်သိးဒီးအမိၢ်နာ်က့ဒုး ဘၣ်ဒိယဲၢ်လီၤ. ဘၣ်ဒိနာ်က့ဒုးတၢ် ဘၣ်ဒိနမ့ၢ်က့ၤဒုးတၢ် အဝဲန့ၣ်ဒ်သိးဒီးဆိၣ်ဝဲဒၣ်တကဲးဒံးနီၤ, ဆိၣ်ဝဲဒၣ်တကဲးလီၤဒုးတၢ် အဝဲန့ၣ် ဒ်သိးဒီးဖိခွါန့ၣ် ကွၢ်ဝဲဒၣ်သပျၢ်လီၤဒုး ဖိခွါန့ၣ်က့ၤစံၣ်ဝဲဒၣ်န့ၣ်နီၤ. အဖိခွါန့ၣ် က့ၤစံၣ်လီၤဒုး က့ၤစံၣ်မး က့ၤစံၣ် က့ၤစံၣ်မး က့ၤစံၣ် က့ၤစံၣ် က့ၤစံၣ်တုၤဝဲဒၣ်လၢအပၢ်အိၣ်န့ၣ်နီၤ. က့ၤစံၣ်တုၤလၢအပၢ်အိၣ်လီၤဒုးတၢ် အဝဲက့ၤတဲဘၣ်ဝဲဒၣ်အပၢ်န့ၣ် တမ့ၢ်ဘၣ် ပၢ်ဧၢ, တၢ်လၢမိၢ်မိၢ်တဂၤန့ၣ် တဲဝဲဒၣ်ပလူဟဲမၤဒၢၣ်အီၤ, တဲဝဲဒၣ် ပလူန့ၣ် သးစးထံအီၤခီဒုး မ့ၢ်တၢ်လၢသးဖုပျဲၢ်အဘီၣ်လီၤ, တဲဝဲဒၣ် ခဲအံၤဒုး ဒုးလီၤသးရၤမး မၤမ့ၢ်ချ့, တဲဝဲဒၣ်လဲၤတိစၢၤမိၢ်မိၢ်မ့ၢ်ချ့, မိၢ်မိၢ်မ့ၢ်သံဒုး ပဝဲဒၣ်ဒုး ပအိၣ်တသ့ဘၣ်, ပၢ်ဘျီညါခဲန့ၣ် အပၢ်ဒုးတၢ်ဃုထၢလိာ်က့ဘၣ်နီၤ. အပၢ်န့ၣ် ကၠီထီၣ်ချံကၠီထီၣ်ဖျါတခီန့ၣ် တၢ်ဖီၣ်ထီၣ်ဝဲဒၣ်ဒီး အပျၢ်န့ၣ် တလၢမီဒီးချံန့ၣ် တဘ့ၣ်လီၤဒီး ဝဲကိးထီၣ်ဒၣ်ဒီးအပျဲၢ်လၢသးပျၢ်ခံဆူၣ်ဆူၣ်န့ၣ်သၢဂၤ လီၤဒုးလဲၤဝဲဒၣ်န့ၣ်နီၤ. လဲၤဘျီဒုးတၢ် လဲၤ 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 လဲၤတုၤလၢ အမါအိၣ်လံနီၤ, လဲၤတုၤလၢအမါအိၣ်လီၤဒုးတၢ် အဝဲသူၣ်ထီၣ်ဝဲဒၣ်ချံန့ၣ် တဲဝဲဒၣ် သူၣ်ထီၣ်ချံလီၤဒုး ဝဲခးဝဲဒၣ် အမံၤပှၢ်ပျဲၢ်န့ၣ်နီၤ, ဝဲခးဝဲဒၣ်အမံၤပှၢ်ပျဲၢ်န့ၣ်တၢ် အမါန့ၣ်သးဝဲဒၣ်လၢ အပၢ်ပျဲၢ်န့ၣ်ကဘၣ်ဒိယဲနီၤ, အဝဲဖီၣ်ညီအဝၤပျဲၢ် ဟဲအဝၤပျၢ်န့ၣ်ချုးပူၤနီၤ, တဲဝဲဒၣ်ဝံသးစူၤ ပှၤဖုပှၢ်တဘၣ်ခးသံသးပၢ်ပျဲၢ်သးပၢ်ဘီၣ်တဂ့ၤနီၤ, နမ့ၢ်ခးသံ သးပၢ်ပျဲၢ်သးပၢ်ဘီၣ်ဒုး သးဝဲဒၣ်ဒုးဒ်သိးဒီးသးတၢ်ဒဲးဘးကတီၢ်ထီၣ်လီၤ, တဲဝဲဒၣ် အအံၤန့ၣ် ယကမၢလီၤနၤ တဲဝဲဒၣ်နဖိခွါဒုးအိၣ်ခံဂၤဒံး, သးဝဲဒၣ်ဒီးမ့ၢ်တၢ်လၢ သးတၢ်ဘူၣ်သးတၢ်ဝံၤဒုးတဂ့ၤဘၣ်, တဲဝဲဒၣ်မ့ၢ်ဘၣ် စီၤပၤဖိခွါဧၢ, ဖဲတဃၣ်ညါဒုး ယအဲၣ်ဘၣ်နၤ ယကွံဘၣ်နၤလၢ ယသူၣ်ဒီဖျၢၣ်ယသးဒီဖျၢၣ်လီၤ. မ့မ့ၢ်လၢယသူၣ်ယသးလၢနီၢ်ကစၢ်ဒီး ယလီၤဖးဒီးနၤဒုးတကဲဘၣ်, တဲဝဲဒၣ်တမံၤဒီးလၢ ယၤဃီဒုးမ့ၢ်ဘၣ်ကွၢ်ဒီးလၢ ယသူၣ်ယထံယဖံးယညၣ် ယနီၢ်ကစၢ်ဃီဒုးတဒ်သိးဒီးနၤယဲဘၣ်, ဒီး ဒ်သိးဝဲဒၣ်ဒီးပှၤကညီအက့ၢ်အဂီၤဘၣ်, ပှၤဟီၣ်ခိၣ်ဖိအက့ၢ်အဂီၤဘၣ်, ယဝဲဒၣ်ဃီဒုးယမ့ၢ်လၢပလူအက့ၢ်အဂီၤ, တဲဝဲဒၣ်. တဘျီန့ၣ်တုၤမ့ၢ်လၢ အမါတဲဝဲဒ်န့ၣ်ဘျီဒုးတၢ် အဝဲထုးလီၤကညီအစုယဲန့ၣ်နီၤ, တုၤမ့ၢ်လၢထုးလီၤက့ၤအစုလီၤဒုးတၢ် အဝဲကွၢ်ဝဲဒၣ်န့ၣ်နီၤ, ပှၤကွၢ်လၢအမါဒီးဝဲသးကညီၤနီၤ, ဝဲကွၢ်လၢ အမံၤပှၢ်ပျဲၢ်တဒူၣ်ဒီးဝဲသးပှံၢ်ထီၣ်က့ၤနီၤ, လၢတၢ်တတီသူၣ်ပာ်သးဘၣ်န့ၣ် တဲဝဲဒၣ် တၢ်လၢပလူစီၤပၤအမံၤပှၢ်န့ၣ်ဒီး ဟဲလီၤဝဲဒၣ်န့ၣ်နီၤ, ဟဲလီၤတုၤဒီးဟဲလီၤဝဲဒၣ်ဒီးအကၠိကမီၤက့ၤ, တၢ်လၢပလူစီၤပၤန့ၣ်နီၤ, ဟဲလီၤထံကီၢ်န့ၣ် တမုၢ်ခ့ၣ်ညီတကဝၢ်ညါခဲန့ၣ် တဲဝဲ, ဟဲလီၤတမုၢ်ခ့ၣ်ညီတကဝၢ်ဒ်သိးဒီး စီၤပၤဖိခွါကၠီကုၢ်ထံန့ၣ်နီၤ, စီၤပၤဖိခွါကၠီကုၢ်ထံန့ၣ်လီၤဒီး ဖီၣ်ထီၣ်ဝဲဒၣ်ပျၢ်န့ၣ်သၢဘ့ၣ်ထံကီၢ်နီၤ, ဖီၣ်ထီၣ်ပျၢ်န့ၣ်သၢဘ့ၣ်ထံကီၢ် ဝဲသူၣ်ထီၣ်ဝဲဒၣ်ကခးဝဲထံကီၢ်ကီၢ်ယဲလီၤနီၤ. ပှၢ်ပလူစီၤပၤန့ၣ် တုၤလီၤဝဲဒၣ်လၢအဖိမုၣ်ခီၣ်ထံးနီၤ. တုၤလီၤလၢအဖိမုၣ်ခီၣ်ထံးလီၤဒီး ကဲ တဲဝဲဒၣ်ဖိမုၣ် နန့ၣ်ယမၢဝဲဒၣ်လၢ ယပျဲၢ်ယဘီၣ်ဟဲကိးနၤလၢအမုာ်န့ၣ်တက့ၢ်ဘၣ်. အခါအံၤန့ၣ် ဘၣ်ဃးဒီးလၢ နဟဲန့ၢ်နဝၤလၢ ပှၤဟီၣ်ခိၣ်ဖိထီၣ်ဖိခံဂၤလံမး နက့ၤတမုာ်ဒံးဘၣ်. အခါအံၤဒီး ယကကိးနၤလၢအချ့လၢအဆိလၢအမုာ်လၢအခုၣ်လီၤ တဲဝဲဒၣ်. တဲဝဲဒၣ်မိၢ်တပၢ်ဧၢ, ဘၣ်ဃးလၢခါအံၤဒီး သးက့ၤဒီးသးက့ၤတသ့ဒံးဘၣ်, သးဖိခွါခံဂၤဒီးနီၢ်ဆံးဒံး, ယကတဲနၤ, ယဃ့ဝံသးစူၤနၤ, လၢကိးမုၢ်ခီၣ်ထံးခါန့ၣ်, နတဲမးလၢနတအဲၣ်ယၤန့ၣ် နတကွံယၤဘၣ်, နဝီဃ့နဝီဟးယၤ, အခါအံၤဒီးနဟဲဒီးလၢယိာ်နမၢဒီးလၢ ယက့ၤန့ၣ် အဘၣ်ယဲၢ်မနုၤလဲၣ်. အဘၣ်ယဲၢ်မနုၤလဲၣ်, တဒံးဘၣ်ဂၤဘၣ်ခါအံၤန့ၣ်, ဘၣ်ဃးဒီးလၢနန့ၢ်နဖိနန့ၢ်နဝၤလၢ ပှၤဟီၣ်ခိၣ်ဖိန့ၣ် သးတစဲးဘၣ် တဲဝဲဒၣ်. ခါန့ၣ်က့ၤပျၢ်က့ၤသးခံ, က့ၤပျၢ်က့ၤသးခံလီၤန့ၣ်, ဘၣ်ဃးဒီးလၢနမ့ၢ်မိၣ်သးန့ၢ်နဖိမိၣ်သးန့ၢ်နဝၤန့ၣ်, သးကက့ၤဒုးတ့ သးကက့ၤဒုးဖျီနၤလၢပလူအဆွေအမျိုး, လၢပလူအဆွေအမျိုး ပလူအသွံၣ်အထံးန့ၣ်အိၣ်, နမ့ၢ်မိၣ်သးဃီနဖိနဝၤဃီန့ၣ် သးက့ၤတသ့ဘၣ်, တဲအမိၢ်ဝံသးစူၤ, သးဖိအိၣ်သးဝၤအိၣ်လံ, သးတက့ၤဘၣ်. ဘျီန့ၣ်တၢ် အမိၢ်န့ၣ်အပၢ်န့ၣ်နီၤ တဲဝဲဒၣ် အမိၢ်န့ၣ်မၤတၢ်သးဂ့ၤ ဒ်တကဲန့ၣ်နီၤ သးဂ့ၤနာ်က့ဒုးအပှၢ်မိၢ်န့ၣ် ဆဲးတရဲလီၤနီၤ, ပှၤဖုပှၢ်မၤဒၢၣ်ကွံာ်, လီၤန့ၣ် ပှၤဖုပှၢ်မၤဒၢၣ်လီၤန့ၣ် အဝၤန့ၣ် ထိးထီၣ်ဝဲဒၣ် ဒ်သိးအစုန့ၣ်နီၤ ထိးထီၣ်ဝဲဒၣ်စုန့ၣ် ဒ်သိးတမ့ၢ်အိၣ်လၢကဲထီၣ်ဝဲဂီၤန့ၣ် ဝၤ ကွၢ်လီၤလၢအဖိမုၣ်န့ၣ်တၢ်, အဖိမုၣ်န့ၣ်ရ့ကွံာ်ဝဲဒၣ်န့ၣ်နီၤ, အဖိမုၣ်ရ့ကွံာ်လီၤန့ၣ်တၢ်, အဝဲန့ၣ် ကွၢ်လီၤမးကွၢ်လီၤ ကွၢ်လီၤမးကွၢ်လီၤ ကွၢ်လီၤမးကွၢ်လီၤန့ၣ် သၢထံၣ်ဧါလွံၢ်ထံၣ်ဧါဘျီန့ၣ်, ပှၤအဖိမုၣ်န့ၣ်မၤတပ့ၢ်လၢၤဘၣ်နီၤ. တုၤမ့ၢ်လၢမၤတပ့ၢ်အီၤလၢတၢ်, ဒ်သိးဒီးစီၤပၤဖိခွါန့ၣ် လဲၤတဖိဖီၣ်ထီၣ်ဝဲဒၣ်အမါပနီၢ်ပလူမုၣ်န့ၣ်နီၤ, လဲၤတဖိဖီၣ်ထီၣ်ဝဲနီၢ်ပလူမုၣ်ဘျီဒီးတၢ်, အဝဲကြီထီၣ်အစု, ကဲလံ, ပလူစီၤပၤတဲဝဲဒၣ်, နၤန့ၣ် မ့ၢ်တၢ်လၢယမါအမိၢ်အပၢ်တဲဝဲ, မ့တမ့ၢ်ယမါအမိၢ်ပၢ်ဘၣ်ဒီး, နသုခံဒုသၢဒုလွံၢ်ဒုယဲၢ်ဒု နွံဒုဒီး, သးတပာ်နီတဒုဘၣ်, တဲဝဲဒၣ်. နီၢ်ပလူမုၣ်န့ၣ် ဟိးထီၣ်တဲဝဲဒၣ်မၤသး သီၣ်သီၣ်တသီၣ်သီၣ်လၢၤဘၣ်, နီၢ်ဒ်သိးဒီးဘၣ်ဒိဝဲအါတလၢန့ၣ်, ဘၣ်ဒိဝဲအါတလၢနီၤတၢ်, အဝဲတဲဝဲဒၣ်ဝၤန့ၣ်, မၤတဘၣ်ဘၣ်ကဖုပှၢ်ဧၢ, တဲဝဲဒၣ်, မ့ၢ်နၤဒီးယၤဒီး ဘၣ်ဒီးကဘၣ်လီၤဖးဖဲလီၤ, တဲဝဲဒၣ်. တနၤမ့ၢ်က့ၤန့ၣ်, နအိၣ်က့ၤဒီးနဖိခံဂၤန့ၣ်, တုၤမ့ၢ်လၢသးဖိခွါန့ၣ်, မ့ၢ်သ့ဒိၣ်ထီၣ်မ့ၢ်သ့ထီထီၣ်တဘျီန့ၣ်, လဲၤဒုးကၤန့ၢ်သးတပှဲၤဒ်န့ၣ်, တဲဝဲဒုးထီၣ်န့ၢ်သးတပှဲၤ ဒုးထီၣ်န့ၢ်သးတပှဲၤဘျီန့ၣ်, ဒုးထီၣ်က့ၤန့ၣ်တဲဝဲ, နမ့ၢ်ဒုးကၤထီၣ်အတၢ်ဘီန့ၣ်, ရဲၣ်လီၤန့ၢ်ဒီးသးထံသးနိ, ဒ်သိးဒီးသးဝဲဒၣ်ဒီး ဒ်သိးဒီးခဲကီၢ်တဃၣ်ဘျီန့ၣ်, သးစိၤဃၣ်ပဝးကဂ့ၤဒၣ်ဒၣ်ဝဲ, ဒ်သိးနသုအိၣ်ပတီၢ်ယဲလီၤ, တဲဝဲဒၣ်. တဃၣ်ညါခဲဒီးသးစိၤဃၣ်ပဝးဒီးကဲဝဲဒၣ်လၢပလူအစိၤဃၣ်ပဝး, ဒီးကဲလၢပလူစိၤဃၣ်ပဝးလံန့ၣ်, ဒီးသးမိၢ်သးပၢ်ဃီဒီး တဒ်သိးဒီးသုမိၢ်သုပၢ်ဘၣ်, တဲဝဲအတၢ်အဲၣ်တၢ်ကွံအီၤဒီးတအိၣ်ဘၣ်. အအံၤန့ၣ် ယကမၢလီၤနၤ တဲဝဲ လိၤလိၤနကဒုးကၤထီၣ်နဖိတပှဲၤန့ၣ်, နကဘၣ်ပှ့ၤန့ၢ်ဝဲဒၣ်တၢ်လၢ သီခါအကၤဝဲဒၣ်န့ၣ် တစိၢ်လီၤ, တဲဝဲဒၣ်. ကဘၣ်ပှ့ၤဝဲဒၣ်န့ၣ် ခီၣ်ဖံးတခိၣ်, နီၣ်ဝံကသုတဘ့ၣ် တဲဝဲဒၣ်. တၢ်ဘီန့ၣ်တစိၢ်လၢ သီခါကၤဝဲဒၣ်တစိၢ်န့ၣ် တဲဝဲဒီးကူဒီးကၤဒီးကဘါကၠိမသးခဲလၢာ်, ဒီးခိၣ်မီၤမသးခဲလၢာ်လီၤ. တဲဝဲတၢ်လၢနဖိခံဂၤန့ၣ် နဘၣ်ပမၤတၢ်ကတီၤပှဲၤန့ၣ်ခံဖျၢၣ်, တဲဝဲဘၣ်မၤကတီၤပှဲၤခံဖျၢၣ် ဒီးတၢ်ဘီန့ၣ်ခံဆူၣ် နဘၣ်ပှ့ၤန့ၢ်ကူကူလၢလၢဒီးစုဖံးခီၣ်ဖံး, ဝံၤဘျီန့ၣ် နကရဲၣ်လီၤထံ, တဲဝဲနရဲၣ်လီၤထံမ့ၢ်ဝံၤဘျီန့ၣ်, ဝဲန့ၣ် နသးဒူၣ်ဒီး နမ့ၢ်သးဒူၣ်န့ၣ် နကိးဘျီ နသးဒူၣ်ကိးထွဲဒီးယမံၤန့ၣ် တဲဝဲဒၣ်, ဘၣ်ဃးန့ၣ် နကိးထီၣ်ယမံၤန့ၣ် နီၢ်ဘလူမုၣ်, နီၢ်ဘလူမုၣ်ဘၣ်ဃးလၢ တဃၣ်ညါအံၤ နစိၤဃၣ်တဂ့ၤဘၣ်, နပီဘၣ်ယၤန့ၣ်က့ဒီးတကုာ်တကျီလီၤ. နမ့ၢ်ကိးထီၣ်ယမံၤဒီး နမ့ၢ်ယၢၤထီၣ်ဘၣ်ယၤကန့ၣ်န့ၣ် ဒ်သိးဒီးယက့ၤယလဲၤသ့ၣ်ကဘၣ်, ဒ်သိးဒီးယကတၢထီၣ်သ့ၣ်ကညီ တဲဝဲ. တမ့ၢ်ဘၣ်, စီၤပၤဖိခွါဧၢ တဲ ယတဲနၤဒီး ယမၢလီၤနၤဒီး ပှဲၤပှဲၤအံၤလီၤ. ယဝဲဒၣ်ဒီးဘၣ်ဒီး ယမ့ၢ်ဘၣ်ကွၢ်လီၤယသး, ယမ့ၢ်ဘၣ်ဆိကမိၣ်လီၤယသးခါန့ၣ်, ဒီးယကလံၤကလီသ့ၣ်တဘၣ်ဂီၢ်လၢၤဘၣ်, ယဘၣ်ဒိဘၣ်ထံး နမ့ၢ်တနာ်ဘၣ်ဒီး နကွၢ်ကွၢ်အံၤမး ယကွၢ်ပူၤအီၤဒီးသွံၣ်လီၤလံ, တဲဒၣ်ယဂံၢ်ယဘါဒုးတအိၣ်လၢၤဘၣ်, ယတဲအါနာ်က့ဒီး ယဘၣ်တဲန့ၢ်ဆူၣ်လီၤ, ယကလံၤဒုးတထီၣ်ဘးလၢကိးထံၣ်လၢၤဘၣ်, တဲဝဲနက့ၤကၢ်ခီ, နဖၢၣ်လီၤယၤဖဲအံၤ နက့ၤကၢ်ခီ က့ၤလူၤကွၢ်ထွဲက့ၤလၢနဖိခံဂၤန့ၣ်, တနၢ်မ့ၢ်က့ၤလၢနဖိန့ၣ် နလူၤကွၢ်ထွဲအီၤမ့ၢ်ဂ့ၤ, ကွၢ်န့ၢ်သီဒီးယကွၢ်န့ၣ် တဲဝဲဒၣ် ဒီးနကဒုးလုၢ်အီၤထံဒ်သိးယဒုးလုၢ်န့ၣ် နကဒုးအီၣ်ဒ်သိးဒီးယဒုးအီၣ်န့ၣ် တဲဝဲ. ကွၢ်အီၤမ့ၢ်ဂ့ၤ, တနၢ်မ့ၢ်က့ၤဒုးဟံးဖျိးနဖိဟံးဖျိးနမါတဂ့ၤ, နမ့ၢ်ဟံးဖျိးဘၣ်ဖုးနဖိနမါန့ၣ်, ဒီးခဲကီးနဖိနမါန့ၣ်ဒ်သိး တမုာ်ဒီးနဖိ တမုာ်ဒီးနလံၤဘၣ်, ခဲကီးန့ၣ် သးကဘၣ်တူၢ်သးကဘၣ်ခီၣ်တၢ်န့ၣ်အါဆူညါန့ၣ်ဒ်သိးဒီး နမါမ့ၢ်န့ၢ်ဒီးနမါလၢခံတတီၤ ကတဲဝဲဒၣ်ဘၣ်ဃးဒီးလၢ နဖိခံဂၤအံၤ တမ့ၢ်လၢသးသွံၣ်သးထံဘၣ် မ့ၢ်ဒၣ်လၢပလူၤအသွံၣ်အထံ ပလူၤအစ့ၣ်မျိုးဒီး သးကဘၣ်တူၢ်သးကဘၣ်ခီၣ်ခဲလၢာ်လီၤ. အအံၤန့ၣ်ဖၢၣ်လီၤသးစၢ်ဃီ အဝၤန့ၣ်တဲအီၤနီၤ, အဝၤကၠီခုၣ်ထံန့ၣ် တဲအီၤတမ့ၢ်ဘၣ်. နီၢ်ပလူးမုၣ်ဧၢ, သးအဲၣ်ဘၣ်နၤဒီးနၤအံၤ အနံၣ်ပှဲၤအံၤအလါပှဲၤအံၤလံ. လိၤလိၤလၢသးကဖၢၣ်လီၤဒၣ်န့ၣ် နမ့ၢ်သံလၢသးကံၣ်ဒုၣ်ခိၣ်ဒီး သးသးမုာ်လီၤ. ပှၢ်တဘျီန့ၣ် ဒ်သိးဒီးပလူး ဒ်သိးဒီးနီၢ်ပလူးမုၣ်အမိၢ်ဒီးပၢ်န့ၣ်, ဝဲ ပာ်လီၤမ့ၢ်ချ့, ပာ်လီၤမး တပာ်လီၤဘၣ်လဲၣ်. တပာ်လီၤဘၣ်, တဲတဝံသးစူၤလီၤ တပာ်လီၤဘၣ်. မ့ၢ်မၤဒၢးမၤလီၢ်န့ၣ် မၤဒၢးလၢသးအံၤ, တဲမၤဒၢးကၢ်ဃီ. တနၢ်မ့ၢ်က့ၤဒီး သးဝဲဒၣ်ဒီးသးကတဲနၤယိယိလီၤ, တမ့ၢ်လၢနသွံၣ်နထံဘၣ်, နတလိၣ်မၤဒၢးဘၣ်, သးဝဲဒၣ်ဒီးသးတဲနၤစ့စ့လီၤ. ဘျီညါခဲန့ၣ် ဘၣ်ဃးလၢ စီၤပၤပျဲၢ်အသၢဂၤန့ၣ်နီၤ, တတ့ဘၣ်သးလၢလၢပှဲၤလီၤ, ဘၣ်ဃးလၢတၢ်ဒုးတၢ်ယၤဒုး ဖျဲၣ်ဖျဲၣ်ချ့ချ့လီၤ စီၤပၤပျဲၢ်သၢဂၤန့ၣ်နီၤ. ပှၢ်တဘျီန့ၣ် ဒ်သိးဒီးနီၢ်ပလူးမုၣ်အမိၢ်ဒီးပၢ်န့ၣ် တဲပှၤကညီလၢဖျဲၣ်ဖျဲၣ်ချ့ချ့လီၤ. လၢဝဲထုးထီၣ်ဝဲဒၣ်အသကိးန့ၣ် ထုးထီၣ်အသကိးန့ၣ် အဝဲကွံာ်လီၤဝဲဒၣ်ဖဲအဖိမုၣ်ဂီၤထံးနီၤ. ကွံာ်ထီၣ်ဒၣ်ဖဲအဖိမုၣ်ဂီၤထံးလီၤ ဒ်သိးဒီးစီၤပၤဖိခွါဒီး ဒ်သိးဒီး တၢ်ကပြုၢ်တၢ်ကပြီၤဘၣ် မ့ၣ်အူအီၣ်လဲာ်ဒၣ် ဒ်သိးမ့ၣ်အူအီၣ်လဲာ်ဒၣ်န့ၣ်နီၤ. ဒ်သိးဒီးမ့ၣ်အူအီၣ်လဲာ်ဒၣ်လီၤဒုးတၢ် ဒ်သိးဒီးနီၢ်ပလူးမုၣ်န့ၣ် အဝဲသံဝဲဒၣ်န့ၣ်နီၤ. ဒ်သိးဒီးနီၢ်ပလူးမုၣ်န့ၣ် အဝဲသံလီၤဒုး ပှၢ် စီၤပၤဖိခွါန့ၣ် ကွၢ်လီၤဒုး ပှၢ်ဆဲထီၣ်ညီချံၣ်ဘူး ကခးညီဝဲဒၣ်နီၢ်ပလူးမုၣ်အမိၢ်ဒီးပၢ်န့ၣ် ပှၢ်တၢ်ယဲ ယမါတဲအီၤလၢ ခးတဂ့ၤနီၤ. ယမါဒုး မ့ၢ်တဲအီၤလၢခးဒီး ဘၣ်ဒီး ပလူးခံဒုးသၢဒုးနွံဒုးဒုး ဘၣ်ဒီးတက့ၤဘၣ်နီတဒုလၢၤဘၣ်. နီၢ်ဝဲဖံးထီၣ်ချံၣ်န့ၣ် အိၣ်ဒီးကခးက့လီၤနီၤ. အိၣ်လၢကခးက့လီၤဒီး ဒ်သိးဒီး အမါန့ၣ်သံ နာ်က့န့ၣ် ဒ်သိးဒီးအစုလီၤတီၢ်န့ၣ်နီၤ. အစုန့ၣ်ဘၣ်ဒီးအသံတဃိန့ၣ် အစုန့ၣ်တလီၤတီၢ်ဘၣ်နီၤ. ဒ်သိးဒီးဝဲဖံးထီၣ်ချံၣ်ဝဲကခးညီဝဲဒၣ်အမံၤပှၢ်န့ၣ်နီၤ. အမါစုန့ၣ်လီၤတီၢ်ဘၣ်ဝဲဒၣ်လၢ အစုန့ၣ်ဘျီဒီး တၢ်ယမါန့ၣ်အသံ နာ်က့န့ၣ် ယကခးအမိၢ်အပၢ်န့ၣ် တအဲၣ်ဘၣ်မး. တဘျီညါခဲန့ၣ် အဝဲထုးက့ၤဝဲဒၣ်အစုန့ၣ် တုၤမ့ၢ်လၢထုးက့ၤဒၣ်အစုလီၤဒီး ထုးက့ၤအစုလီၤဒီးတၢ် အမါန့ၣ်တဘျီညါခဲန့ၣ် အသးသမူဖဲ အဝဲကခးမံၤပှၢ်န့ၣ် အမါန့ၣ်ကသးဒံး ခြဲးခြီးဒံးနီၤ. တုၤမ့ၢ်လၢအဝဲထုးလီၤစုလီၤဒီး အမါန့ၣ်သးကတၢၢ်နီၤ. တုၤမ့ၢ်လၢအမါသးကတၢၢ်လီၤဒီးတၢ် အဝဲဟီၣ်လဲၤလိၤ အဝဲဟီၣ်န့ၣ်တပျၢ်လီၤဒီး ပှၢ်ပလူးနွံဒုန့ၣ် ဒ်သိးဒီးအမံၤပှၢ်ခံဂၤန့ၣ် နံၤဆဲးအဲၣ်ဝဲအီၤန့ၣ်, နံၤဆဲးအဲၣ်ဝဲအီၤန့ၣ်, နံၤဆဲးအဲၣ်ဝဲလၢနံၤကျၢၤသူၣ်နံၤကျၢၤသးန့ၣ် နံၤကျၢၤသူၣ်နံၤကျၢၤသးဝဲန့ၣ် ဘၣ်ဃးဒီးလၢစီၤပၤဖိခွါဒီး ဒ်သိးဒီးအမါမၢလီၤဒီးဝဲမၤဝဲဒၣ်ကန့ၣ်နီၤ. တၢ်ယဒုးမ့ၢ်တကၠူၢ်လၢယမါကလုၢ်ဘၣ်ဒီး မ့မ့ၢ်ပလူးမံၤဒုးဒီး တက့ၤဘၣ်နီတဒုဘၣ်. အဝဲဆိကမိၣ်လီၤသးဘျီညါခဲန့ၣ် တၢ် အဝဲ အမါကၠိၣ်န့ၣ် တဲဝဲတမ့ၢ်ဘၣ်, ပလူးစီၤပၤဧၢ, ဘၣ်ဃးဒီးလၢခးဒီးသးမါဒုးသံလံ, အကၠိၣ်ဒီးသးကက့ၤမၤဂ့ၤမၤဝါက့ၤ အသံဒုးသးသးမုာ်လံ, ဘျီညါခဲဒုး သးဖိမုၣ်သံဒုးသးသးမုာ်လံ, ဖဲနကက့ၤမၤဘၣ်သးက့ၤမၤကွံာ် တဲဝဲ. ဘျီညါခဲန့ၣ် ပှၢ်ဝဲထိးထီၣ်ဝဲသကိးဝဲကိးဝဲလၢညါဖဲအမံၤ ဖဲအမါမဲာ်ညါန့ၣ် ခံထံၣ်သၢထံၣ်နီၤ. ခံထံၣ်သၢထံၣ်လီၤဒီး ပှၢ်မါန့ၣ် အပှၢ်ညီညီက့ၤနီၤ, မါစီၤပၤဖိခွါနီၤ, ပှၢ်ညီညီဘျီဒီး အဝဲတိညီချံၣ်ဝဲကခးညီဝဲဒၣ်တၢ်အံၤ, အဝဲနီၣ်ထီၣ်ဘၣ် လၢယမါတဲယၤမး ဘျီန့ၣ် အဝဲတခးလၢၤဘၣ်နီၤ. အဝဲတခးလီၤဒီး ဝဲမတုၤဒီးဝဲစုန့ၣ်နီၤ. အဝဲမဲာ်တၢ်အစုဘျီဒုးတၢ် ကွၢ်ဝဲဒၣ်မံၤပှၢ်န့ၣ်လီၤမၢ်ဝဲဒၣ်နီၤ, လီၤမၢ်လီၤဒုးတၢ် အဝဲယီၤထီၣ်ဝဲအမါကၠိၣ်န့ၣ်နီၤ, ကၠီၤထီၣ်ဝဲအမါကၠိၣ်လီၤဒုးဝဲဟးက့ၤဝဲန့ၣ်, ဟးက့ၤနာ်က့ဒီး ဟးက့ၤဝဲဒၣ်ဒီးမဲာ်ထံဒီးမဲာ်ကၠီၤဒီး တၢ်သူၣ်တမုာ်ဒီးတၢ်သးတမုာ်ဘၣ်န့ၣ်နီၤ, အပျဲၢ်သၢဂၤဒီးဟးက့ၤပျးဝဲဒၣ်ခံန့ၣ်နီၤ, ဟးက့ၤ ဟးက့ၤ ဟးက့ၤတုၤဝဲဒၣ်လၢ အနူခီၣ်ထံးလီၤဒုးတၢ် အဖိခွါခံဂၤန့ၣ် ဟဲစံၣ်တဂၢၢ်လီၤဘျီဒုးတၢ် ကိးဝဲဒၣ်ယပၢ်ဧၢ, ယမိၢ်ဘၣ်မနုၤလဲၣ် တဲဒၣ်, ဘျီညါခဲန့ၣ် မ့မ့ၢ်လၢ အပၢ်ဃီန့ၣ် ကတဲနာ်က့ဒုး တဲတထီၣ်ဘးလၢၤဘၣ်နီၤ, တဲတထီၣ်ဘးလီၤလီၤဒုး ပှၤ ဝဲကးဝဲဒၣ်န့ၣ်, ပၢ် ပၢ်တဲနၤ ယမိၢ်ဘၣ်မနုၤလဲၣ်, ယမိၢ်န့ၣ်အသံဧါ အမူဧါန့ၣ် ပှၤအပၢ်န့ၣ်ပှဲၤဒၣ်ဝဲမဲာ်ထံမဲာ်နိန့ၣ်နီၤ, တဲဝဲဒၣ်န့ၣ် ကတဲဝဲဒၣ်တဲတထီၣ်ဘးလၢၤဘၣ်နီၤ, သူၣ်ကးသးကးန့ၣ် အိၣ်ဝဲဒၣ်တပျၢ်ဖိလီၤဒုးတၢ်, အဖိခွါန့ၣ်ကွၢ်ဝဲဒၣ်လၢ အပၢ်တဲအီၤသး တနံၤတီၤဒီးတဲဝဲတထီၣ်ဘးလီၤဒုးတၢ်, တဖိလဲၤစံၣ်ဖီၣ်ထီၣ်ဝဲဒၣ်အမိၢ်န့ၣ်, ကိးဝဲဒၣ်မိၢ်မိၢ် မိၢ်မိၢ်န့ၣ်နီၤ, ကိးဝဲဒၣ်မိၢ်မိၢ်နာ်က့န့ၣ် မိၢ်မိၢ်တကိးဆၢလၢၤဘၣ်, အမိၢ်န့ၣ်သံဒံးဒီးတၢ် ပှၤတဘျီန့ၣ် ဒ်သိးဒီးဖိခွါခံဂၤန့ၣ် ဖီၣ်ဃာ်တ့ၢ်ဝဲဒၣ်အမိၢ်န့ၣ် ဟီၣ်လဲၤလိၤနီၤ, ဟီၣ် ဟီၣ်ဟီၣ်ဟီၣ်ဝဲဒၣ်န့ၣ် ပှၤ တဟီၣ်တကဲဟီၣ်တကိးဘၣ်န့ၣ်, ဒ်သိးဒီးအပၢ်န့ၣ် ပှၤအပၢ်န့ၣ် မဲာ်ထံသူထီၣ်ဘျီဒုးတၢ်, တဲဝဲဒၣ်မ့ၢ်ဘၣ်ဖိခွါဧၢ, ဟီၣ်ပှဲၤန့ၣ်နကဲလံ, တၢ်ဒ်သိးဒီးနဖုန့ၣ် ပှၤကညီလၢနဖုန့ၣ်အသူၣ်တဂ့ၤအသးတဝါဘၣ် တဲဝဲဒၣ်, မ့မ့ၢ်လၢပှၤသူၣ်ဂ့ၤပှၤသးဝါဒီး နမိၢ်ဒုးတသံဘၣ်ဘၣ် တဲဝဲ အဘၣ်မနုၤလဲၣ်ပၢ်ဒီး တၢ်ဂ့ၢ်တၢ်ကျိၤဝဲန့ၣ် နတဲဘၣ်ပၠးသးတထံၣ်မး တဲဝဲ. တဘျီညါခဲန့ၣ်တၢ် အပၢ်တဲအီၤ အိၣ်ခိးဘၣ်စၢၤလၢဂီၤခဲတဂီၤ ဖိခွါခဲဒီး ဘၣ်ဖဲပၢ်တၢ်ဆိကမိၣ်တၢ်ဆိကမးအါယၤဒီး ပၢ်တတဲဘၣ်နၤဒံးဘၣ် အိၣ်ခိးဘၣ်စၢၤ, နသုဝဲနာ်က့ဒီးခဲအံၤန့ၣ် နသုနီၢ်ဆံးဒံး, ယမ့ၢ်တဲဘၣ်နသုခဲအံၤန့ၣ် နသုကပှံၢ်ထီၣ်တၢ်ဒီး နသုကလဲၤမၤနၢၤမၤဃီၣ်နာ်က့ မ့ၢ်လၢနသုမၤတၢ်နၢၤဒံးဘၣ်. အအံၤန့ၣ် ပၢ်ကတဲနၤ, က့ၤထီၣ်ပာ်စၢၤလၢလီၢ်န့ၣ် ဘၣ်ဃးလၢနမိၢ်အကၠိၣ်တကျီၢ်အံၤ, ပၢ်ကမၤဘူၣ်မၤဘါထီၣ်က့ၤ, ပၢ်ကလဲၤမၤဂ့ၤမၤဝါက့ၤ. ဘျီန့ၣ် စီၤပၤဖိခွါဒုးတၢ်, ဘျီန့ၣ် ကိးထီၣ်ဝဲဒၣ်ပျဲၢ်ဖိပျဲၢ်လံၤ နမၤန့ၢ်ဝဲဒၣ်အခီတလါမး မုၢ်မုၢ်နီၢ်နီၢ်နီၤ, မၤဘူၣ်မၤဘါထီၣ်ဝဲဝံၤလံ, ဘျီန့ၣ်တၢ် ဝဲကလဲၤဆှၢဝဲဒၣ်မါနီၤ, sorry နီၤ တဲန့ၣ်ဝဲချ့ဖိကဲ ဒ်သိးလၢ အဝဲကလဲၤဆှၢဝဲဒၣ်မါန့ၣ် နဝဲလဲၤဖံးန့ၢ်ဝဲဒၣ်ဒီးသီဘူၣ်သီခါနီၤ, ပလဲၤဖံးန့ၢ်ဝဲဒၣ်ဒီးသီဘူၣ်သီခါန့ၣ် တၢ်မူဝဲစုနဲၣ်ဝဲကျဲမုၢ်မုၢ်နီၢ်နီၢ်နီၤ, လဲၤခူၣ်လီၤဝံၤလီၤဒုးတၢ် အဝဲမၤဘူၣ်ဆွဲန့ၢ်ဝဲဒၣ်အမါတၢ်လီၤနီၤ, မၤဘူၣ်ဆွဲန့ၢ်အမါတၢ်ဝံၤဘျီဒုးတၢ်, ကမၤဘူၣ်ဆွဲန့ၢ်အမါတၢ်ဘျီဒုးတၢ်, လဲၤပှ့ၤန့ၢ်ဝဲဒၣ်ဒ်သိးဒီးအမါမၢလီၤန့ၣ်နီၤ ဘၣ်ဃးလၢလဲၤပှ့ၤဝဲဒၣ်ကတီၤပှဲၤခံဖျၢၣ် ဒီးခီၣ်ဖံးဒီးတၢ်ဘီဒီးတပံးဒၢဒီးခိၣ်မီၢ်ဒီးနီၣ်ဝံၣ်ကသူၣ်န့ၣ်, ဘၣ်ဃးလၢသီခါလိၤန့ၣ်နီၤ လၢကတီၤပှဲၤတဖျၢၣ်န့ၣ်, လၢသီခါကူသီခါသီသီခါ အတၢ်ကရံၣ်ယၣ်ဘၣ်သးန့ၣ် တစိၢ်န့ၣ်မးနီၤ ပှ့ၤဝဲဒၣ်ကတီၤပှဲၤခံဖျၢၣ်ဒီးခံစိၤနီၤ, ပှ့ၤဝဲဒၣ်ဝံၤလီၤဒုးတၢ်, အဝဲ ပှ့ၤဝဲဒၣ်ဝံၤလီၤဒီး တချုးလၢပှ့ၤဘၣ်နီၤ, တၢ်တလိၣ်န့ၣ် ယတဲန့ၣ် အဝဲချ့တစဲးဖိနီၤ sorry နီၤ, တချုးလၢ အဝဲန့ၣ် ယတဲန့ၣ် နီၢ်နီၢ်လၢအဖိကထီၣ်တပှဲၤဘၣ်နီၤ ပှ့ၤခီၣ်ဖံးနီၤ, ဖဲန့ၣ်ခါန့ၣ် ဝဲပှ့ၤဝဲဒၣ်က့ၤနီၤ ဖဲမၤဘူၣ်ဝဲဒၣ်န့ၣ်နီၤ, အမၤဘူၣ်အခါဒီး ဝဲပှ့ၤန့ၢ်ဝဲဒၣ် အမါယဲနီၤ ဘၣ်ဃးလၢပနဲဒီးပကးဒီး ကတီၤတၢ်ဒီးကတီၤပှဲၤသးန့ၣ် မၤဝဲဒၣ်သီခါ ဟီန့ၢ်ဝဲဒၣ်သရၣ်နီၤ, မၤဝဲဒၣ်သီခါဟီန့ၢ်သရၣ်ဒီးပှ့ၤဝဲဒၣ် ခံဆူၣ်နီၤ, ပှ့ၤဝဲဒၣ်ခံဆူၣ်လီၤဒုးတၢ် သီခါဟီန့ၢ်ဝဲဒၣ်သရၣ်ဒ်သိးဒီး နီၢ်မလူမုၣ်ဧၢ, နက့ၤဘၣ်နဲဒၣ်လၢအဂ့ၤ နက့ၤဘၣ်နဲဒၣ်လၢအဝါ, နဟဲထီၣ်တၢ်တဃၣ်ညါခဲအံၤ, ဘၣ်ဃးဒီးလၢနစိၤဃၣ်ပဝးဒုးတဂ့ၤဘၣ်, ဒ်သိးဒီး နပီဘၣ်နဝၤနာ်က့ဒီး ဒ်သိးဒီးနတကပီဘၣ်တုၤလၢ နသးပှၢ်နသးဃဲၤ နတခိၣ်ဘံၣ်နခီၣ်ညိၣ်ဘၣ်, ခါဒီးဖဲတကုာ်ဖးဖီဒီး တၢ်စံၣ်တူၤတၢ်ပလၢၢ်နၤဒီးတၢ်သံထုးဖးနၤလီၤ. ဘျီညါခဲန့ၣ် ဘၣ်ဃးလၢအဖိခွါခံဂၤဒီး အိၣ်တသ့အိၣ်တဘၣ်ဘၣ်, ဒီးအဝၤနာ်က့ဒီးအိၣ်တသ့အိၣ်တဘၣ်ဘၣ်နီၤ. ပမ့ၢ်ဘၣ်တဲဒ်သိးဒီးအမံၤပှၢ်စီၤပၤနာ်က့န့ၣ် ဒ်သိးဒီးအဝၤပၢ်န့ၣ် ပှၤသူၣ်တမုာ်သးတမုာ်ဘၣ်, ကွၢ်လီၤဝဲဒၣ်အဒဲၣ်သံလီၤဒီး အဒဲၣ်သံဒီးပှၤမၤဘူၣ်ထီၣ်အဒဲၣ်န့ၣ် ဆိကမိၣ်ထီၣ်လၢအဒဲၣ်တဂၤန့ၣ် အဲၣ်အီၤကွံအီၤတမီၢ်န့ၣ်ညါခဲန့ၣ် ဝဲသူၣ်တမုာ်အိၣ်သးတမုာ်ဘၣ်, မၤတဘၣ်ဘၣ်, တၢ်လဲၤတၢ်သံတမံၤအံၤ လၢတၢ်သူၣ်တမုာ်တၢ်သးတမုာ်ဘၣ်ဒီး မိၢ်ပၢ်ဒီးခီဖျိလၢ တကၠူမိၢ်တကၠူပၢ်ဘၣ်, တ အံၤမ့ၢ်ဘၣ်သံကလီလီၤနီၤ. အဝဲဆိကမိၣ်ဝဲဒၣ်ဒီး ဆိကမိၣ်လၢအထီဘိလီၤနီၤ. တဘျီန့ၣ် တၢ်မၤဘူၣ်ထီၣ်ဝဲဒၣ်အမါဒုးဝံၤလံနီၤ, မၤဘူၣ်ထီၣ်အမါဒုးဝံၤလံ, တုၤဝဲဒၣ်အိၣ်ဒီးဝဲဒၣ် ပှဲၤနံၤပှဲၤသီလဲၣ်, လၢအဖိခွါခံဂၤန့ၣ် သ့ထီၣ်ဝဲဒၣ်တပှဲၤလံနီၤ. သ့ထီၣ်တပှဲၤဘျီဒီး တၢ်အဝဲလဲၤဆှၢဝဲဒၣ်လၢဖၠၣ်န့ၣ် မၤဝဲဒၣ်ဒ်သိးဒီးအမါမၢလီၤန့ၣ်လီၤနီၤ. တုၤမ့ၢ်လၢလဲၤဆှၢလၢဖၠၣ်လီၤဒီး တၢ်လီၤညီခဲန့ၣ် မၤဝဲဒၣ် နဲၣ်ပှၢ်တပှဲၤမတၤန့ၣ်နီၤ, လၢနဲၣ်ပှၢ်လၢသီခါပှၢ်မတၤန့ၣ်နီၤ, မၢဝဲဒၣ် အဖိခွါ မၢကၤထီၣ်န့ၢ်ဝဲဒၣ်အဖိခွါတၢ်ဘီနီၤ. ဘျီညီခဲန့ၣ် ဒ်သိးဒီး သီခါပှၢ်သီခါဖးဒိၣ်ကျါန့ၣ် တဲဝဲဒၣ် တမ့ၢ်ဘၣ်, စီၤပၤဖိခွါဧၢ, နသူၣ်မ့ၢ်မုာ်နသးမ့ၢ်မုာ်လၢ နကဒုးကၤထီၣ်နဖိခွါတၢ်ဘီဒုး ဂ့ၤဒၣ်တၢ်လၢနဂီၢ်က့လီၤ. ဒ်သိးဒီး စီၤပၤဖိခွါဒုးတဲအီၤ, တမ့ၢ်ဘၣ်, သးကဒုးကၤန့ၢ်သးဖိခွါတၢ်ဘီအံၤ, နသီခါပှၢ်ဧၢ, နကွၢ်န့ၢ်သး တပှဲၤခံပၢ်အံၤ မုၢ်မုၢ်နီၢ်နီၢ်, သးဝဲဒၣ်ဒုးသးကွၢ်ထွဲအီၤတချုးဘၣ်, တခီတဘျီလၢ နမ့ၢ်လိၣ်ဘၣ်က့ၤ တၢ်အီၣ်တၢ်အီန့ၣ် နကမၤလၢမၤပှဲၤဒီး နကမၢလီၤကိးထီၣ် အအံၤန့ၣ် တချုးလၢသးဖိခွါကၤထီၣ်တၢ်ဘီဒံးဘၣ်န့ၣ်, ဖဲသးဖိခွါကၤထီၣ်တၢ်ဘီမုၢ်ဆါတနံၤညါအံၤန့ၣ်, သးကရဲၣ်လီၤန့ၢ်ဝဲဒၣ်သးမါထံ, တဲဝဲဒၣ် သးလိၣ်ဘၣ်ဝဲဒၣ်တၢ်ဘူၣ်တၢ်ဘါလၢသးမါအိၣ်လီၤ တဲဝဲဒၣ်. Sorry နီၤ. တဘျီညါခဲန့ၣ်တၢ် အဖိခွါဒုးကွၢ်လီၤခိၣ်လံ, ကွၢ်လီၤခိၣ်လီၤဒုး နဲၣ်ပှၢ်တပှဲၤပှၢ်ဒီးသီခါဖးဒိၣ်လီၤဒုး ဒုးကၤထီၣ်ဝဲဒၣ်တၢ်ဘီန့ၣ်, ဒုးကၤထီၣ်တၢ်ဘီလီၤဒုးတၢ် အဝၤန့ၣ် လဲၤပှ့ၤန့ၢ်ဝဲဒၣ်ဒ်သိးဒီးအမါမၢလီၤနီၤ, ဘၣ်ဃးလၢတပ့ၤဒီးတၢ်ဘီမတၤဒုး ဝဲပှ့ၤဝဲလၢလၢပှဲၤပှဲၤ, ပှ့ၤဝဲလၢလၢပှဲၤပှဲၤဘျီဒုး တၢ်ဘါတၢ်လံ, ဘါတၢ်လီၤဒုး ပှၤရဲၣ်လီၤဝဲဒၣ်ထံန့ၣ်, ပှၤရဲၣ်လီၤထံန့ၣ် ဘျီညါခဲန့ၣ်တၢ် အဝဲကိးထီၣ်ဝဲနီၢ်ပလူမုၣ်ဧၢ, ဘၣ်ဃးဒီးလၢ မုၢ်ဆါတနံၤညါခဲအံၤဒုး နဖိခွါဒုးထီၣ်တပှဲၤလံ, ဒီးနကဟဲဘူၣ်တကိး နကဟဲဘါတကိး, တဲဝဲဒၣ်ဘၣ်ဃးလီၤတဃၣ်ညါခဲန့ၣ် နလဲၤစိာ်ဃၣ်ပဝးဒုးတဂ့ၤဘၣ်, နတဟဲဘူၣ်တကိးဘါတကိးဘၣ်ဒီးတၢ်တသးဘၣ်, မ့ၢ်လၢသးကိးထီၣ်ဘၣ်နမံၤဒီးသးယၢၤပထီၣ်ဘၣ်နမံၤအံၤ, လၢနဝံနကလၤမ့ၢ်ဂ့ၤ, လၢ ဒ်သိးလၢနအိၣ်နာ်က့လၢပလူမ့ၢ်ဂ့ၤ, တဲဝဲဒၣ်နမ့ၢ်က့ၤအိၣ်နာ်က့လၢနမိၢ်မ့ၢ်ဂ့ၤ ဒီးလၢ သးရဲၣ်လီၤထံအံၤန့ၣ်, ဒီးတဃၣ်ဒီး နစိာ်ဃၣ်ပဝးဒီးဂ့ၤဒၣ်ဝဲ, ဒီးနကဟဲကဲထီၣ်ဘၣ်လၢမိၢ်ဘၣ်ပၢ်က့ၤ, နကဟဲကဲထီၣ်ဘၣ်လၢစီၤလိၣ်ဖိခွါစီၤပၤဖိမုၣ်, တဲဝဲဒၣ်ဒ်သိးဒီးနတၢ်ဘူၣ်တၢ်ဂ့ၤဝံၤ, တၢ်ဘူၣ်တၢ်ဝံၤဒီးဂ့ၤဒၣ်ဝဲဒ်သိးဒီး လဲၤပူၤကွံာ်ဒ်သိးလၢညါတဃၣ်ဒီး လၢညါဃၣ်ဒီး နတၢ်ဘူၣ်တၢ်ဝံၤဂ့ၤဒုးဂ့ၤလံ, တဲဝဲဒၣ်တၢ်မ့ၢ်သးတဂ့ၤဘၣ်ဒီးတမံၤ, မ့ၢ်ကတၢၢ်ဒီးတဃၣ်န့ၣ် နတၢ်ဘူၣ်တၢ်ဝံၤဒီးဂ့ၤဒၣ်ဝဲဒ်သိးဒီး ပကဲဘၣ်ဒၣ်ဝဲလၢစီၤလိၣ်စီၤပၤ, ဒီးဒ်သိးဒီးနသူတကဲဘၣ်ဒီးလၢပလူတဂ့ၤ, ဘၣ်ဆၣ်ဒီးဘၣ်ဃးဒီးလၢမုၢ်ဆါတနံၤညါအံၤ, ဒီးနဟဲဘူၣ်တကိး နဟဲဘါတကိး ဘၣ်ဃးလီၤဒီးနဖိခွါဒုးထီၣ်ဝဲဒၣ်တပှဲၤလံ, တဲဝဲဒၣ် တၢ်လၢတၢ်ဒဲးတိာ်တၢ်ဒဲးဘးလၢမ့ၢ်အိၣ်နနၤသ့ၣ်တဖၣ်န့ၣ်, ဒီးကလီၤဝဲဒၣ်လၢထံရဲၣ်အကျါန့ၣ် လီၤမၢ်ဒၣ်ဝဲလၢ လီၤပှီၢ်ဒၣ်ဝဲထံရဲၣ်အကျါန့ၣ်, ဘၣ်ဃးလၢမုၢ်ဆါတနံၤညါဒုး ပဘူၣ်တကိးပဘါတကိးဒီး ပယၢၤထီၣ်ပသးယၢၤထီၣ်ဘၣ်ဒီးနမံၤအံၤ, နီၢ်ပလူမုၣ်ဧၢ, ဝဲယၢၤထီၣ်ဘၣ်ဒီးအမါန့ၣ်နီၤ, ပှၤအဖိခွါဒီးကၤထီၣ်တပှဲၤနာ်က့ အဖိခွါန့ၣ် ကိးမဲာ်ထံတန့ၢ်ဘၣ်နီၤ, အပၢ်နာ်က့ဒီးကိးမဲာ်ထံတန့ၢ်ဘၣ်, ဒ်သိးဒီး နဲၣ်ဖိတပှဲၤဖိကိးပာ်ကိးပာ်နာ်က့န့ၣ် တဲဝဲဒၣ်န့ၣ် ထုးသူၣ်ထုးသးတန့ၢ်ဘၣ်န့ၣ် မဲာ်ထံန့ၣ် ထီၣ်တအၢၣ်ညီကိးဂၤဒဲးလီၤနီၤ, ဒ်သိးဒီးအဝဲကိးထီၣ်ဘၣ်ဒီး အမါနီၢ်ပလူမုၣ်မံၤလီၤဒုးတၢ်, အဝဲန့ၣ် ဒ်သိးလၢ အဝဲထုးသူၣ်ထုးသးတန့ၢ်ဘၣ် အဝဲန့ၣ်ဘၣ်ဃးဒီးလၢ စီၤပၤဖိခွါန့ၣ်ပှဲၤဒီးဝဲဒၣ်တၢ်မဲာ်ထံတၢ်မဲာ်နိလီၤနီၤ. ပမ့ၢ်ဘၣ်တဲယၤလဲၣ်, ဘၣ်ဃးလၢနီၢ်ပလူမုၣ်ဒီးစီၤပၤဖိခွါ, နီၢ်ပလူမုၣ်ဒီးစီၤပၤဖိခွါနီၤ, ဖုခုၣ်ယုၢ်ကပၤမတုာ်ညီဖဲတကဲးနီၤ, ဘၣ်ဃးလၢအကိာ်တၢတကိာ်အံၤနီၤ, ကလဲၤဒီးဝဲဒၣ်လၢအကိာ်ခံတကိာ်ဒီးမး ကလဲၤဝဲသးဒ်လဲၣ်နီၤ တသ့ၣ်ညါဘၣ်နီၤ. ဘၣ်ဃးဒီးလၢနီၢ်ပလူမုၣ်, နီၢ်ပလူမုၣ်ဒီးအကိာ်တၢတကိာ်ဒီး ဖုခုၣ်ယုၢ်ကပၤမတုာ်ဖဲလီၤနီၤ, တမူတကိးသ့ၣ်ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤသ့အီၣ်အိၣ်မၤထီၣ်ထီ ပူၤဒုၣ်ပူၤဒါနီၤ, တၢ်ဘျုးလီၤနီၤ.